တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤ ဒီးပသးခုဒိၣ်မး လၢတနံၤညါအံၤ ကစၢ်ဒိးချုးန့ၢ်ကဒီးပှၤမုၢ်နံၤအသီကဒီးတသီ, ဒီးပအိၣ်လၢပှဲၤဒီး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးတနံၤညါအံၤ ပစံးဘျုးကစၢ်ယွၤဒိၣ်မးလၢပဝဲဒၣ် ဒီပုၢ်ဝဲၢ်မိၢ်ပၢ်ဖံဖု, ဒီးပခိၣ်ပနၢ်သရၣ်သရၣ်မုၣ်, ယွၤအပှၤဂီၢ်မုၢ်သ့ၣ်တဖၣ်, ပထံၣ်လိာ်ဘၣ်ကဒီးပသးလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်ဒ်သိးအံၤအဃိန့ၣ်လီၤ. တၢ်အဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, လၢအမ့ၢ်ကစၢ်ထဲတဂၤလၢအကြၢးဒီးတၢ်လၤကပီၤတၢ်စံးထီၣ်ပတြၢၤ, ဒီးပကဆဲးဆှၢလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ, ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ. နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ် မိၢ်ပၢ် ဒီးပှၤလၢဘူၣ်သကိးဘါသကိးတၢ်ကိးဂၤဒဲး, ဒီးဆီဒၣ်တၢ် ပှၤလၢအအိၣ်လၢသရိာ်စိမိပူၤအံၤသ့ၣ်တဖၣ်အဆိကတၢၢ်လီၤ. ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးပှၤလၢအအိၣ်လၢတၢ်လီၢ်အယံၤ ဘူၣ်သကိးဘါသကိးတၢ်လၢကလံၤကျါ လၢ Zoom ပူၤ, လၢ Facebook, YouTube live stream သ့ၣ်တဖၣ်အပူၤ, တနီၤန့ၣ်အိၣ်လၢထံဂၤကီၢ်ဂၤ, ဒီးကမ့ၢ်ဝဲဒၣ်မုၢ်နၤခီအဆၢကတီၢ်, ဒီးတနီၤကမ့ၢ်ဝဲဒၣ်ဟါခီအဆၢကတီၢ်, ဒီးတနီၤကမ့ၢ်ဝဲဒၣ်မုၢ်ဆါခီအဆၢကတီၢ်လံ. အဃိဒီး ဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒီးမုၢ်တနံၤအံၤ တၢ်လဲၤတၢ်, ဒီးတၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤတၢ်ခဲလၢာ်အပူၤန့ၣ်ဒီး ကဒိးန့ၢ်ဘၣ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ်, မၤနံၤမၤနၢၤတၢ်, ဒီး ကစၢ်ယွၤအတၢ်ကတဲာ်ကတီၤ လၢပနၢ်တပၢၢ်သ့ၣ်တဖၣ်အံၤန့ၣ် ကဘၣ်လၢပှဲၤကိးဂၤဒဲး မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ကလဲၤဆူပတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်လီၤ. ကစၢ်အကလုၢ်ကထါတတီၤလၢဒုးသ့ၣ်နီၣ်ထီၣ်က့ၤပှၤန့ၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဖဲလၢပသးဘၣ်တၢ်ကိၢ်တၢ်ဂီၤအဆၢကတီၢ်, ဖဲလၢပလီၤဘှံးလီၤတီၤအဆၢကတီၢ်န့ၣ်, ပှၤအါဂၤမၤစၢၤပှၤတသ့တန့ၢ်အဆၢကတီၢ်န့ၣ်, ကစၢ်ဧၢ, နမ့ၢ်တၢ်မၤစၢၤလီၤဆီဒၣ်တၢ် လၢပဝဲတဂၤဒီးကိးဂၤဒဲးအဂီၢ်, လၢပသးသမူအဂီၢ်အဃိလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤစိၤဃၣ်န့ၣ်တက့ၢ်. တနံၤညါအံၤပသးခု, ပစံးဘျုးကစၢ်ယွၤ လၢပအိၣ်ဒီးတၢ်မူအသါလၢကစၢ်ဟ့ၣ်ဒံးပှၤ, လၢပကပာ်ဖှိၣ်ထီၣ်ဘၣ်ပသး, ဒီးအိၣ်လၢကစၢ်အဂၢၢ်ပူၤလၢတၢ်ဘူၣ်ထီၣ်ဘါထီၣ်ယွၤ, လၢအမ့ၢ်တၢ်စီတၢ်ဆှံအံၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, နီၢ်နီၢ်တခီဒုးပတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီး, ကစၢ်အတၢ်ပာ်လုၢ်ပာ်ပှ့ၤပှၤ, ကစၢ်အတၢ်အဲၣ်တၢ်သူၣ်ကညီၤသးကညီၤသ့ၣ်တဖၣ်အဃိဒီး, ပအိၣ်မူဘၣ်တုၤလၢဆၢကတီၢ်နၣ်ရံၣ်ခဲအံၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, တနံၤညါအံၤ, ပလုၢ်ထီၣ်အးလီၤဆိပနီၢ်ခိနီၢ်သး, တၢ်ခဲလၢာ်လၢကစၢ်အစုပူၤလီၤ. ဒ်ကစၢ်အသးအိၣ်ကတိၤတၢ်ဒီးပှၤ, ဒ်ကစၢ်အသးအိၣ်ဒုးသ့ၣ်နီၣ်ထီၣ်ပှၤတဲပှၤအသိးန့ၣ်, ကစၢ်ကတဲပှၤ ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်ဒီးတၢ်ဆၢကတီၢ်တကတီၢ် လၢပကဘိးဘၣ်သ့ၣ်ညါပာ်ဖျါထီၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဆူကစၢ်အအိၣ်လီၤ. ပၢ်ဧၢ, တူၢ်လိာ်ဘၣ်, ဒိကနၣ်, ဆိၣ်ဂ့ၤမၤစၢၤမၤလၢပှဲၤဘၣ် ဒ်တၢ်ဘၣ်နသးဒၣ်လဲာ်အသိးန့ၣ်တက့ၢ်. ဒီးစဲးဖီကဟၣ်တၢ်ပီးတၢ်လီ line connection မ့ၣ်အူတၢ်သ့ၣ်တဖၣ်အံၤစ့ၢ်ကီး, ကစၢ်, နကဆိးကါသုလၢ်လၢနလၤနပီၤအဂီၢ်စ့ၢ်ကီးန့ၣ်တက့ၢ်. ပှၤလၢကမၤသကိးတၢ်ကိးဂၤဒဲး ကစၢ်ကဆိၣ်ဂ့ၤဘၣ်န့ၣ်တက့ၢ်. ဒီးယွၤအပှၤဂီၢ်မုၢ်, ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဒီးကိးဒူၣ်ဒဲး, လၢအသူၣ်မုာ်သးဆူကစၢ်အခီၣ်ထံးမဲာ်ညါ ဒီးပထံၣ်ဖျါအီၤမ့ၢ်ဂ့ၤ, ပတထံၣ်ဖျါသ့ၣ်တဖၣ်မ့ၢ်ဂ့ၤ, တၢ်လိၣ်ကအိၣ်ဂၤမံၤဂၤမံၤလီၤ. ကစၢ်ကဒုးလၢဒီးပှဲၤထီၣ်, ဒီးကစၢ်ကဆိၣ်ဂ့ၤ မၤစၢၤအဝဲသ့ၣ်တဖၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ကမ့ၢ်တၢ်လၢအဟဲထီၣ်လၢပသူၣ်ကံၢ်သးလဲ, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ကမ့ၢ်တၢ်လုၢ်စံးထီၣ်ပတြၢၤယွၤလၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးနံၤနီၢ်ဂၤဒဲးအပူၤ, ဒီးပၢဒီးပၢၤက့ၤပတၢ်အိၣ်မူအံၤန့ၣ်တက့ၢ်. ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ် ပကွဲမုာ်ကစၢ်, ဒီးပဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤအံၤပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 413, ထါသးဝံၣ်အသီနီၣ်ဂံၢ် 413, ခိၣ်တီမ့ၢ်ဝဲဒၣ် ဂဲၤထၢၣ် လဲၤထီၣ် ယ့ၣ်ၡူးကိးနၤ အဝဲဒၣ်ခဲလၢာ်ခဲဆ့သၢဆၢန့ၣ်လီၤ. ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲးန့ၣ်လီၤ. ဂဲၤထၢၣ်, ဂဲၤထၢၣ်, ယ့ၣ်ၡူးကလုၢ်ကိးနၤခဲအံၤ, ဂဲၤထၢၣ်, ဂဲၤထၢၣ်, နၤအကလုၢ်ထီဘိ, လဲၤထီၣ်, လဲၤထီၣ်, တဲဖျါထီၣ်ယုၢ်ပလံၤအနံၤ, လဲၤဒုးတဂုာ်ဒီးယ့ၣ်ၡူးကလုၢ်ကထါ, လဲၤ, လဲၤ, ဒီးသးဝံၣ်ထီၣ်, လဲၤ, လဲၤ, စးတုၤဂီၤကပီၤလၢပဖီခိၣ်, လဲၤ, လဲၤ, လၢပမဲာ်ညါ, ယ့ၣ်ၡူးပခိၣ်ပှၤဂံၢ်ဆူလဲၤလၢညါ ပကလုၢ်ဂီၢ်မုၢ်ကိးထီၣ်တၢ်လၤကပီၤ, ဒီးသုးဖိအထီၣ်ကပၤသးဒုးလဲၤထီၣ်, သးဝံၣ်ကိးထီၣ်ဟိစ့နၤ, ထဲယ့ၣ်ၡူးပကသ့ၣ်ညါ, ကိးထီၣ်ဟၤလ့လူယၤဖဲပလဲၤဆူညါ ကနၣ်တၢ်ကိး သီၣ်ထီၣ်လၢပှၤသုးခိၣ်ဖိကျါ တၢ်သီၣ်ဟဲခီ, ပီၣ်လဲၣ်လၢပဝါခိၣ်, လဲၤထီၣ်မၤချ့, ရၤလီၤကစၢ်ကလုၢ်ကထါ, စူးပှၤအဖီလၢတသ့ၣ်ညါယွၤတဖၣ်, လဲၤ, လဲၤ, ဒီးသးဝံၣ်ထီၣ် လဲၤ, လဲၤ, စးတုၤဂီၤကပီၤလၢပဖီခိၣ်, လဲၤ, လဲၤ, လၢပမဲာ်ညါ, ယ့ၣ်ၡူးပခိၣ်ပှၤဂံၢ်ဆူလဲၤလၢညါ ဖဲကလုၢ်ဂီၢ်မုၢ်ကိးထီၣ်တၢ်လၤကပီၤ, ဒီးသုးဖိအထီၣ်တပၤသးဒုးလဲၤထီၣ်, သးဝံၣ်ကိးထီၣ်ဟိစ့နၤ, ထဲယ့ၣ်ၡူးပကသ့ၣ်ညါ, ကိးထီၣ်ဟၤလ့လူယၤဖဲပလဲၤဆူညါ ယွၤတၢ်အိၣ်ဖှိၣ် ယူာ်ထီၣ်နစုအတၢ်မၤစၢၤလၢအကမၤ ပူၤဖျဲးပှၤလၢလီၤမၢ်, လဲၤလၢသးဖှံ ယူာ်ထီၣ်စုလဲၤတၢ်ဒီးနံၤကမူၣ် ဟဲဆူဟ့ၣ်အီၤဆူကစၢ်ယ့ၣ်ၡူးအအိၣ်, လဲၤ, လဲၤ, ဒီးသးဝံၣ်ထီၣ် လဲၤ, လဲၤ, စးတုၤဂီၤကပီၤလၢပဖီခိၣ်, လဲၤ, လဲၤ, လၢပမဲာ်ညါ, ယ့ၣ်ၡူးပခိၣ်ပှၤဂံၢ်ဆူလဲၤလၢညါ ဘျုးဒိၣ်မးန့ၣ်လီၤ. စံးဘျုးမးဖံဖံ လၢအဆှၢပှၤလၢတၢ်ဒ့ ဒီးယွၤအပှၤမုၣ်ကိးဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤခီဖျိလၢထါသးဝံၣ်အံၤန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်မုၢ်တဂီၤအံၤ ယွၤအကလုၢ်ကထါတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 16 တုၤလၢ 21 န့ၣ်လီၤ. လံာ်ယိၤဟၣ်အဆၢဒိၣ် 6 အဆၢဖိ 16 တုၤလၢ 21, John chapter 6, verses 16 to 21. ကစၢ်အကလုၢ်ကထါတဲဝဲဒၣ်ဒ်အံၤန့ၣ်လီၤ. ဒီးတုၤမုၢ်ဟါလီၤဒီး အပျဲၢ်အဘီၣ်လဲၤလီၤဆူပီၣ်လဲၣ်, ဒီးလဲၤထီၣ်ဆူကဘီပူၤ, ဒီးခီဃီၤပီၣ်လဲၣ်ဆူကပ့းရနီၣ်လီၤ. တုၤနုၤတစုတၢ်ခံးလီၤ, ဒီးယ့ၣ်ၡူးဟဲတတုၤဒံးဘၣ်ဆူအအိၣ်ဘၣ်လီၤ. ဒီးကလံၤအူတၢ်ဆူၣ်, ဒီးပီၣ်လဲၣ်ဟူးဂဲၤဝဲလီၤ. မၤသးဒ်န့ၣ်ဒီး ကၢၢ်ဝဲစတၢတံအုး 25, သၢဆံဃၣ်ဃၣ်ဒီး ထံၣ်ဘၣ်ယ့ၣ်ၡူးဟးလၢပီၣ်လဲၣ်အဖီခိၣ်, ဒီးဟဲဃီၤဘူးထီၣ်ဒီးကဘီန့ၣ်, ဒီးပျံၤတၢ်တကူၣ်သ့လီၤ. ဒီးအဝဲဒၣ်စံးဘၣ်အီၤ, မ့ၢ်ယၤလီၤ, ပျံၤတၢ်တဂ့ၤ. မၤသးဒ်န့ၣ်ဒီး အသူၣ်ခုအသးခု, ဒီးတူၢ်လိာ်အီၤလၢကဘီပူၤ, ဒီးကဘီန့ၣ်တုၤတကီၢ်ခါလၢခိ ဖဲအကလဲၤဝဲအလီၢ်လီၤ. တနံၤညါပှၤလၢ က့ၤခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲလီၤ. အဃိဒီး ကဟ့ၣ်ဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤ လၢကအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢ Zoom meeting ပူၤသ့ၣ်တဖၣ်စ့ၢ်ကီး, လၢ Facebook live stream သ့ၣ်တဖၣ်စ့ၢ်ကီး, လၢ YouTube သ့ၣ်တဖၣ်ကိးဂၤဒဲးစ့ၢ်ကီး, လၢပကစၢ်ခရံာ်အမံၤ ပဆၢဂ့ၤဆၢဝါလိာ်သကိးပသးကိးဂၤဒဲးန့ၣ်လီၤ. တနံၤညါအံၤ ကစၢ်ယွၤကတိၤတၢ်ဒီးယၤ, ကစၢ်အကလုၢ်ကထါတခါအံၤ ယနၢ်ဟူအီၤလၢမနၤခီ 11 နၣ်ရံၣ်တခီမး, အဝဲဟ့ၣ်လီၤယၤအကလုၢ်ကထါတခါအံၤန့ၣ်လီၤ. ယနာ်လၢတမ့ၢ်ထဲဟ့ၣ်ယၤတဂၤဘၣ်, ဟ့ၣ်စ့ၢ်ကီးပဝဲသ့ၣ်တဖၣ် လၢတနံၤညါအံၤ ပကလဲၤတၢ် ဆူညါတၢ်ပျံၤလီၤမ့ၢ်အိၣ်ထဲလဲၣ်ဘၣ်ဆၣ်, ကစၢ်ယွၤ လၢပကမၤလိအီၤ, ကစၢ်ယွၤလၢအမ့ၢ်ပကစၢ်န့ၣ် စံးဝဲဒၣ်ပှၤဒ်အံၤ, ပျံၤတၢ်တဂ့ၤ, မ့ၢ်ယၤလီၤ. ယိၤဟၣ် 6:16 ဖျါဝဲဒၣ်အသိးန့ၣ်, လၢလံာ်မးသဲပူၤစ့ၢ်ကီး ဖျါဝဲဒၣ်, ယိၤဟၣ်အပူၤဖျါဝဲဒၣ်, မၢ်ကူး အဆၢဒိၣ် 6 ပူၤစ့ၢ်ကီးဖျါဝဲဒၣ်န့ၣ်လီၤ. ပမၤလိန့ၢ်က့ၤတၢ် လၢပှၤဖိဆံး ဖိသၣ်လၢဟးလိာ်သီသီ, ပစံးလၢမ့ၢ်ဒၣ်ပှၤခံနံၣ်ဃၣ်ဃၣ်, အဝဲသ့ၣ်တဖၣ်လၢအဟးလိတၢ်န့ၣ်, အဝဲသ့ၣ်တဖၣ်လိၣ်ဝဲဒၣ် ပှၤတဂၤဂၤလၢကဟံးဃာ်အီၤ, လၢအဝဲသ့ၣ်ဟးလိတၢ်န့ၣ်လီၤ. အဝဲသ့ၣ် ဘၣ်မနုၤအဃိလိၣ်ပှၤလၢကဟံးဃာ်အစုလဲၣ်န့ၣ်, ဘၣ်ယိၣ်ဝဲထဲပျံၤတၢ်လၢအဝဲသ့ၣ်ကလီၤဃံၤန့ၣ်လီၤ. အဃိယနၢ်ပၢၢ်ဒၣ်တၢ်လၢဖိသၣ်န့ၣ်လၢအိၣ်ဖျဲၣ်သီသီဒ်သိးယဲယဖိခွါစ့ၢ်, အခဲအံၤတၢ်မံသီၣ်ဖၠးကနၣ်န့ၣ် ဖုးဘၣ်သး ပျံၤတၢ် အဃိန့ၣ် နဘၣ်အိၣ်လၢအကပၤတဂၤလီၤ. လၢမိၢ်ဒၢလီၢ်ပူၤဒ်ပတသ့ၣ်ညါ, အန့ၣ်တခါဒ် နွေးထွေးလုံခြုံမှုဂ့ၤ, ဘၣ်ဆၣ်စးထီၣ်လၢအဟးထီၣ်လၢဒၢလီၢ်အချၢန့ၣ် ပှၤကိးဂၤဒဲးပျံၤတၢ်လီၤ. ဖိသၣ်အဃိဧါ တမ့ၢ်ဘၣ်. ပှၤသူၣ်က့သးပှၢ်လၢအိၣ် 70 ဘျဲၣ် 80 ဘျဲၣ်သ့ၣ်တဖၣ်စ့ၢ်ကီး ပဘၣ်ထွဲဒီးအဝဲသ့ၣ်တဖၣ်န့ၣ် တဘၣ်သံတဲဒၣ်ခီၣ်တကါ လၢကကါဝဲန့ၣ် တဘျီဘျီပဘၣ်ဝံၢ်ဆၢထၢၣ်အီၤ ပဘၣ်လဲၤတၢ်ဒီး အဝဲသ့ၣ်ဘၣ်ယိၣ်လၢ ကလီၤဃံၤဒီးပျံၤတၢ်စ့ၢ်ကီးန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ ဖဲမဲာ်ညါပူၤလၢလၢၢ်ဒိၣ် ball ground ဟါခီလါကပီၤန့ၣ် ပှၤဒိးလိသးစဲးဘ့, အဝဲလဲၤလဲၤဒိးလိသး ပှဲၤလဲၤပှဲၤဒိးလိသး, ဖဲန့ၣ်န့ၣ် ပှၤကၢၤပှၤကဘၣ်အိၣ်ဒၣ်, ကွၢ်လၢမဲာ်ညါလီၤနီၤ, လီၢ်ခံယအိၣ် ဒီးပဝဲသ့ၣ်တဖၣ် ပဒိးလိစဲးဘ့လီၤ. ပဒိးဟီၣ်ထီၣ်တစဲးလံဧါန့ၣ် အဝဲပျၢ်လီၤပှၤတဘူၣ်ဘၣ်. အဝဲဒၣ်လူၤပိာ်ဒံးပခံ လၢပဒိးလိပသး လံာ်ယီၤခီအံၤအဆၢကတီၢ်လီၤ. အဃိကစၢ်ခရံာ်စ့ၢ်ကီးပျၢ်လီၤပှၤအလိၣ်တဘူၣ်ဘၣ်. ကစၢ်ခရံာ်တပျၢ်လီၤပှၤအလိၣ်တၢ်မုာ်. ဖဲယမၤလိန့ၢ်တၢ်ကတိၤတခါ, ယိၤဟၣ်အဆၢဒိၣ် 6 ဖဲန့ၣ်, ပမ့ၢ်ကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢပကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အတၢ်ရ့လိာ်ဘၣ်ထွဲလိာ်သးဘူးဘူးတံၢ်တံၢ်န့ၣ်လီၤ. အဃိန့ၣ် တနံၤညါအံၤလၢပျံၤတၢ်တဂ့ၤ မ့ၢ်ယၤလီၤ. အဖီလာ်န့ၣ် ပကဟံးန့ၢ်တၢ်ဂ့ၢ်တၢတထံၣ် လၢပကလဲၤသကိးတၢ်ဆူညါ ဖဲတၢ်ကီအိၣ်ဝဲဒၣ်အခါန့ၣ် တၢ်နီၤဖးတၢတထံၣ် လၢပဝဲသ့ၣ်တဖၣ် ပကမၤလိဒီးဟံးန့ၢ်အီၤဒ်ကစၢ်အကလုၢ်ကထါအသိးန့ၣ်, ဖဲကလံၤတလိၤအဆၢကတီၢ် လဲၤဒီးပှၤလၢထံဖံးခိၣ်လီၤ. တၢ်နီၤဖးတၢတထံၣ်န့ၣ် ဖဲကလံၤတလိၤအဆၢကတီၢ်န့ၣ် လဲၤဒီးပှၤလၢထံဖံးခိၣ်လီၤ. ဖဲအံၤပမ့ၢ်ကွၢ်လံာ်စီဆှံ တၢ်အိၣ်အသး ဒီးတၢ်မၤအသးအဆၢကတီၢ်န့ၣ် ပကစၢ်ခရံာ် စံၣ်တဲၤတဲလီၤတၢ်ဝံၤ နုတ်ဆဲဝဲဒၣ်ကမျၢၢ်သ့ၣ်တဖၣ် အဃိန့ၣ် ခဲအံၤပမၤဂ့ၤထီၣ်တၢ်တခါအံၤမး ပဘါယွၤမ့ၢ်ဝံၤ ပလဲၤခီဝဲဒၣ်လၢတၢ်မဲာ်ညါ ဒီးဒ်သိးပကဟံးစုကွၢ်မဲာ်သး ဘၣ်ဆၣ်ပှၤတနီၤနီၤမ့ၢ်တအဲၣ်ဒိးနုတ်ဆဲပှၤ ဟဲက့ၤထီၣ်လံတဘျီလီၤ နဘၣ်ဟးလူၤနုတ်ဆဲက့ၤအီၤလၢတၢ်ချၢ. ယနၢ်ပၢၢ်ဖဲကစၢ်ခရံာ်ဝဲဒၣ် ပျၢ်လီၤပှၤဂီၢ်မုၢ်မုၢ်မုၢ် လံာ်စီဆှံတဲဝဲဒၣ်ဒ်န့ၣ်မး တပျၢ်လီၤပစူၢ်ပတ့ဘၣ် ပျၢ်လီၤဝဲမုၢ်မုၢ်ဝံၤမး တဲဝဲဒၣ်အပျဲၢ်သ့ၣ်တဖၣ် ဒ်သိးမုၢ်ကပုၢ်ဒ့ခွါသရၣ်အံသးဖးထီၣ်ဝဲဒၣ်န့ၣ် ဒီးပကထံၣ်ဘၣ်ဒၣ်ဒ်လဲၣ် လံာ်ယိၤဟၣ်အဆၢဒိၣ် 6 ဖဲအဆၢဖိ 16 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်လၢအဝဲတဲဝဲဒၣ်ဖဲဖျါဝဲဒၣ်လီၤတံၢ်လီၤဆဲးမးလီၤ. တဲဝဲဒၣ် ဒ်သိးကလဲၤဆိဆူပီၣ်လဲၣ်အဝးဘးခီန့ၣ်လီၤ. မ့မ့ၢ်ကစၢ်ခရံာ်န့ၣ် တၢ်လၢအမၤညီနုၢ်ဝဲတခါန့ၣ် ဘါထုကဖၣ်တၢ်လၢယွၤန့ၣ်လီၤ. အအံၤပမ့ၢ်ကွၢ်ဝဲဒၣ်လၢလံာ်စီဆှံအဂၤတတီၤ လၢလံာ်မၢ်ကူးအပူၤစ့ၢ်ကီး ပထံၣ်ဘၣ်ဝဲဒၣ်န့ၣ်လီၤ. အအံၤမ့ၢ်တၢ်ဂ့ၢ်တခါ လၢအိၣ်ဖျါသးလၢလံာ်စီဆှံပူၤန့ၣ်လီၤ. အဃိပကကွၢ်ဝဲဒၣ်လၢလံာ်မၢ်ကူး 6 ပူၤအီၤန့ၣ် အဆၢဖိ 48 န့ၣ်တဲဝဲဒၣ်ဒ်လဲၣ်န့ၣ် ဖဲတဲဝဲဒၣ် ပကထံၣ်ဘၣ်ဒၣ် အဂ့ၢ်ဒ်အံၤ, တုၤ 47 န့ၣ်ဘၣ် ကဘီန့ၣ်အိၣ်ဝဲလၢပီၣ်လဲၣ်အသးကံၢ်ပူၤ, 46 န့ၣ် တုၤအပျၢ်ကွံာ်အီၤဝံၤဒီး လဲၤထီၣ်ဘါထုကဖၣ်တၢ်လၢကစၢၢ်တဖျၢၣ်အလိၤလီၤ. ဆိဒီးပျၢ်ကွံာ်ဝဲဒၣ်ပှၤဂီၢ်မုၢ်ဝံၤလံ, တကးဒံးဘၣ်ပျၢ်ဝဲဒၣ်အပျဲၢ်သ့ၣ်တဖၣ်, ဆိနမ့ၢ်ပျၢ်ပှၤန့ၣ် ပမၤဒ်လဲၣ်. Goodbye, တၢ်တၢ်လီၤ, လဲၤပာ်စၢၤဟီ. စီၤယိၤစိမိၣ် ပဝဲသ့ၣ်တဖၣ် တၢ်ဘါယွၤဝံၤ ပှၤလၢပနုာ်စၢၤအီၤဝံၤ ပတဲဒၣ်ခဲတနွံပကထံၣ်လီၤပသးနီၤ, ဝံၤတဒဲးပလဲၤဘါထုကဖၣ်လၢအဂီၢ်ဆိလိၤအံၤတမ့ၢ်ဧါ. ကစၢ်ခရံာ်လဲၤဘါထုကဖၣ်လၢကစၢ်ယွၤ လၢအပျဲၢ်အဘီၣ်သ့ၣ်တဖၣ်အဂီၢ်, အပျဲၢ်အဘီၣ်သ့ၣ်တဖၣ်စ့ၢ်ကီးပျၢ်ဝဲမုာ်မုာ်လံ, လၢကမျၢၢ်စ့ၢ်ကီးပျၢ်ဝဲမုာ်မုာ်ဒီး မၤဝဲဒၣ် goodbye ဝံၤလံ. ဘၣ်ဆၣ်တနံၤအံၤကစၢ်ခရံာ်န့ၣ် အဝဲဒၣ်တစံးဆၣ်ပှၤထဲဒၣ်လၢပျၢ်လီၤပှၤဒီးဘါထုကဖၣ်လၢပဂီၢ်ဘၣ်. အဂ့ၢ်ဒ်လဲၣ်, ကျဲလၢပလဲၤအီၤတခါဂ့ၤတခါဂ့ၤန့ၣ် တၢ်ကီအိၣ်ဝဲဒၣ်လီၤ. ဖဲ 48 န့ၣ်တဲဒၣ် ကလံၤတလိၤဘၣ်လၢအပျဲၢ်အဘီၣ်သ့ၣ်တဖၣ်လဲၤတၢ်လၢပီၣ်လဲၣ်အံၤအခၢၣ်သးန့ၣ်, ဆိဖဲန့ၣ်န့ၣ် တၢ်လဲၤကျဲန့ၣ် တလိၤဘၣ်. ကလံၤတလိၤဘၣ်ဆိ အဝဲသ့ၣ်ကၢၢ်က့ၤဝဲဒၣ်ကစီဒီ, ဒီးတၢ်ဆၢကတီၢ်တၢ်အိၣ်သးဖဲန့ၣ်န့ၣ် တဲဝဲဒၣ်ဖးဖီမုၢ်, ပမ့ၢ်ကွၢ်လၢလံာ်စီဆှံခ့ခါကျိာ်တဲ ဂီၤခီ 3 နၣ်ရံၣ်ဒီး 6 နၣ်ရံၣ်အဘၢၣ်စၢၤ, ဆိဒ်န့ၣ်အဆၢကတီၢ်န့ၣ် နမ့ၢ်ကိး ကယ်ဆယ်ရေး တၢ် ဘၣ်မးကပၢၤလီၤဒံးဧါ. ကယ်ဆယ်ရေး တၢ် တမ့ၢ်ကပၢၤလီၤဒံးဘၣ်. ဒီးတကးဒံးဘၣ် မုာ်ဒီးတဝါဒံးဘၣ်. လံာ်တပၤန့ၣ် ကလံၤတခါန့ၣ် တလိၤန့ၣ်တရူးတၢ်ဆၢကတီၢ်ဘၣ်နီၤ. မုၢ်မ့ၢ်ဝါမး ယကတလိၤဒံးနၤ တလဲၤတတဲဘၣ်. အခဲအံၤနတထံၣ်တၢ်နီတမံၤ. ဒီးတကးဒံးဘၣ် ကလံၤဒီးတလိၤကၢၤက့ၤဝဲဒၣ်ဒီး မၤက့ၤဝဲဒၣ်တန့ၢ်ဘၣ်. ဆိဒီးအဝဲသ့ၣ်အိၣ်လၢချံပူၤအဆင်တပြေလၢၤဘၣ်, တဘၣ်သုတဲလၢဖးဖီမုၢ်ပှၤကမံမုာ်တဂ့ၤ. တုၤတၢ်ကီတၢ်ခဲဘၣ်နၤ ဖးဖီမုၢ်နာ်က့ နမံတချုးဘၣ်. အခဲအံၤမတၤမးမံတန့ၢ်ဘၣ် လၢချံတဘ့ၣ်အံၤပူၤန့ၣ် မတၤမးမံတသ့ဘၣ်. ဆၢကတီၢ်ဖဲန့ၣ်န့ၣ် လီၤကမၢကမၣ်တခါန့ၣ်လီၤ. ပကကွၢ်ဝဲဒၣ် ဖဲအံၤန့ၣ် ကစၢ်ခရံာ်လဲၤထီၣ်ဒီးဘါထုကဖၣ်လီၤ. ဘၣ်ဆၣ်လၢတၢ်ထုကဖၣ်န့ၣ် ဒီးယ့ၣ်ၡူးထံၣ်အဝဲသ့ၣ်လၢကလံၤတလိၤလၢအကျဲန့ၣ်လီၤ. ကစၢ်ခရံာ်န့ၣ်မ့ၢ်ပှၤတဂၤလၢဘါထုကဖၣ်လၢပဂီၢ်တကးဒံးဘၣ်န့ၣ် အဝဲထံၣ်ဝဲဒၣ် ကျဲလၢနလဲၤအံၤန့ၣ် တလိၤဘၣ်လီၤ. အဃိန့ၣ် တၢ်တခါအံၤဒ်လီၤကမၢကမၣ်ဒိၣ်မး လၢပကစၢ်လၢအအဲၣ်ပှၤတဂၤအံၤ တမ့ၢ်ထဲပျၢ်လီၤပှၤလၢတၢ်ထုကဖၣ်ဘၣ်, တမ့ၢ်ထဲမၤပှၤ goodbye ဘၣ်. တဲဒံးမးယသ့ၣ်နီၣ်မုၢ်ဂၤတဂၤ တၢ်အိၣ်ဖှိၣ်သရၣ်သံကွၢ်, ဟ့ၣ် ကစၢ်ခရံာ်တချုးက့ၤထီၣ်လၢမူခိၣ်ခါန့ၣ် မၢလီၤတံၢ်အပျဲၢ်အဘီၣ်ဒ်လဲၣ်. ဒီးမတၤမၤတတဲတၢ်နီတဂၤဘျီ အဝဲန့ၣ်စ့စါ ဖဲန့ၣ်ဘျီန့ၣ်အိၣ်လၢလီၢ်ခံကတၢၢ်န့ၣ် တဲအသရၣ်ဧၢ ကမ့ၢ်ဒ်လီၤ, အ့ၣ် ကမ့ၢ်ဒ်လဲၣ် နၤတဲအီၤ. ယတချုးဟဲဘါယွၤအခါမး, ယလံၤခွါသံကွၢ်ယၤ ဖံနသးလဲၤပျဲၢ်, အါ ဖံသးလဲၤဘါယွၤ, အဖံတၢ်တၢ်နီၤ, ကစၢ်ခရံာ်ကတဲတ့ၢ်ပှၤတၢ်တၢ်လၢ်, ယဆိကမိၣ်တၢ်အိၣ်မူကစၢ်ခရံာ်မ့ၢ်တၢ်တၢ်နၤန့ၣ် တနံၤညါအံၤတမ့ၢ်နကတုၤလၢၤဘၣ်. အဃိန့ၣ် တနံၤအံၤကစၢ်ခရံာ် တမ့ၢ်ပှၤတဂၤလၢထဲ ယကဘါထုကဖၣ်လၢသုဂီၢ်ဒီးပျၢ်လီၤပှၤဘၣ်, တမ့ၢ်ထဲမၤပှၤတၢ်တၢ်ဒီးပျၢ်လီၤပှၤဘၣ်. တဲဒၣ်လဲၣ်, လၢတၢ်ထုကဖၣ်န့ၣ် အဝဲဒၣ်ထံၣ်ဝဲဒၣ်အဖိအလံၤသ့ၣ်တဖၣ်အံၤ အကလံၤတလိၤဘၣ် ကၢၤက့ၤဝဲတန့ၢ်ဘၣ် ဒီးတၢ်ဆၢကတီၢ်မသွားချင်စရာကြီး လၢဂီၤခီ 3 နၣ်ရံၣ်အဆၢကတီၢ် တၢ်ခံးကလံၤမုၢ်အီၤဒိၣ်လီၤ. ဘၣ်ဆၣ်ဖဲန့ၣ်န့ၣ် ဒီးထံၣ်အဝဲသ့ၣ် ကလံၤတလိၤဘၣ်န့ၣ် တနံၤညါအံၤပဝဲသ့ၣ်တဖၣ် တဘၣ်ဆိကမိၣ်လၢယ့ၣ်ၡူးတထံၣ်ပှၤတဂ့ၤ. တနံၤညါအံၤပအိၣ်လၢတၢ်လီၢ်အံၤထံၣ်ပှၤ, ပအိၣ်လၢတၢ်ကီတၢ်ခဲအပူၤထံၣ်ပှၤ, ပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ်ထံၣ်ပှၤန့ၣ် လံာ်စီဆှံတနီၤ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လံာ်ကတိၤဒိ ဆၢဒိၣ် 15 အဆၢဖိ 3 န့ၣ်တဲ, ယွၤအမဲာ်အိၣ်ဝဲလၢတၢ်ကိးပူၤဒဲး, နအိၣ်လၢကဘီယူၤဖီခိၣ်, နအိၣ်လၢပီၣ်လဲၣ်အသးကံၢ်ပူၤ, နအိၣ်လၢကစၢၢ်ခိၣ်ကလိကျါ, နအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး. အဃိသတးန့ၣ် စီၤဖံလံးပူးကစၢ်ခရံာ်ကိးကါ နအိၣ်လၢသ့ၣ်တခိၣ်အခီၣ်ထံးအခါန့ၣ် ယထံၣ်နၤလီၤ. အဃိန့ၣ် တနံၤညါအံၤပအိၣ်ဖဲလဲၣ်ဖဲလဲၣ် ယွၤထံၣ်ပှၤ ဒီးကွၢ်တၢ်အၢဒီးတၢ်ဂ့ၤလီၤ. တနံၤညါအဝဲထံၣ်ပှၤန့ၣ်မ့ၢ်လဲၣ်, ဆန်းစစ်ဝဲဒၣ်ပသးန့ၣ်လီၤ. အဃိန့ၣ် တနံၤညါအံၤ ပအိၣ်ဖဲလဲၣ်ဂ့ၤ, တဘၣ်ဆိကမိၣ်လၢမ့ၣ်အူတဟဲအဃိ, ကစၢ်ယွၤတထံၣ်နၤတဂ့ၤ. တဘၣ်ဆိကမိၣ်လၢနအိၣ်လၢလီၢ်မံခိၣ်အဃိ, ပ့ၢ်ပီၤပူၤအဃိ ကစၢ်ယွၤတထံၣ်နၤတဂ့ၤ. တဘၣ်ဆိကမိၣ်လၢနအိၣ်လၢတၢ်သနၢၣ်အဃိ ကစၢ်ယွၤတထံၣ်နၤ. ပဝဲပှၤန့ၣ် ယလဲၤဘါယွၤလၢ Singapore တဘျီ တၢ်တခါအံၤလုၢ်လၢ်တခါအံၤဒုးတဂ့ၤဂီၢ်ဘၣ်. ဖဲပှၤဂၤဆှၢတၢ်ဘါဝံၤဘျီန့ၣ် ပှၤတဲ ပကဘါထုကဖၣ်လီၤ. သးစၢ်ညီနုၢ်န့ၣ် ပှၤမ့ၢ်ဘါထုကဖၣ် ကွၢ်ထီၣ်အခံလီၤ. အဘျီယဲအံၤတဲ ယကဘါထုကဖၣ် နာ်က့တဘျီအံၤ တၢ်ထိၣ်ဟူးထိၣ်ဂဲၤလၢယကဘါထုကဖၣ်စိာ်ထီၣ်မဲာ်လီၤ. ဒီးနဘါထုကဖၣ် နစိာ်ထီၣ်နမဲာ်လီၤ မတၤဂ့ၤဆၢထၢၣ်ကဘူးလဲၣ်. နမ့ၢ်ဘံၣ်နမဲာ်ခါဒ်အဝဲသ့ၣ်ဟံးတၢ်ခွဲးတၢ်ယာ်မး, တုၤနစိာ်ထီၣ်နမဲာ် နဘါထုကဖၣ် အဲၣ်ဒိးကွၢ်ထီၣ်ခံလဲၣ် တၢ်သရၣ်ကွၢ်ပှၤ, ယတဲတဘၣ်ပျံၤလၢသရၣ်ကွၢ်ပှၤတဂ့ၤ, ပျံၤလၢကစၢ်ယွၤလၢအကွၢ်နၤဟီ. အဃိတနံၤညါအံၤ Sunday school ဖိသၣ်သ့ၣ်တဖၣ်မ့ၢ် ဟ့ၣ်သရၣ်ဟဲက့ၤနီၤ ဆိတဲသ့ၣ်ဂဲၤလီၤ. ဒီးတနံၤညါအံၤန့ၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ်လီၤ. ယ့ၣ်ၡူးထံၣ်နၤန့ၣ်လီၤ. အပျဲၢ်အဘီၣ်လၢပီၣ်လဲၣ်သးကံၢ်ပူၤ, အက့စ့ၢ်ကီးအဝဲဒၣ်တမ့ၢ်လဲၣ်, ဒီးအဝဲဒၣ်ထံၣ်ယွၤအမဲာ်ဝဲဒၣ်လၢတၢ်လီၢ်ကိးပူၤဒဲးထံၣ်ပှၤလီၤ. ပှၤကဒီးဖဲခံကွဲးနီၣ်တၢ် 16, ခံကွဲးနီၣ်တၢ် 16 ဆၢဖိ 9 န့ၣ်, ဖဲပကထံၣ်ဘၣ်ကဒီး ကစၢ်ခရံာ်အတၢ်အၢၣ် ယွၤအတၢ်အၢၣ်လီၤတၢ်ဒီးပှၤဖဲန့ၣ်, 16 ဆၢဖိ 9 န့ၣ်တဲလဲၣ်, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ချၢဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ်အသး လၢပှၤလၢအအိၣ်ဒီးအီၤအသးဒီဖျၢၣ် ဒီးအီၤအဂီၢ်န့ၣ်လီၤ. ကစၢ်ယွၤအမဲာ်မး နဲနတပၢၢ်လီၤဒုး အဝ့ၢ်ဂီၤရၤက့ၤဝံၤလံ. မတၤန့ၣ်အဲၣ်ယၤ, မတၤန့ၣ်တအဲၣ်ယၤလဲၣ်န့ၣ် အဝဲဒၣ်ရၤဝဲဒၣ် တမ့ၢ်ထဲကီၢ်ပယီၤဘၣ်နီၤ. တနံၤညါအံၤမ့ၢ်ဝဲဒၣ် ဟီၣ်ခိၣ်ဒီတဘ့ၣ်လီၤ. အဝဲဒၣ်ဟးလူၤရၤဝဲဒၣ် ပထီၣ်လံာ်စီဆှံကၠိ နတထီၣ်ဒၣ်ဖရဲတန့ၢ်ဘၣ်. ဘၣ်ဆၣ်နလဲၤထီၣ်လံာ်စီဆှံကၠိယံာ်ဘျီန့ၣ် နကၠီဘၣ်ဝါလီၤကွၢ်, တၢ်တခါတၢ်ဘူၣ်တထီၣ်နသးဘၣ်. အဃိန့ၣ် ပဒီပုၢ်ဝဲၢ်တဂၤ အဝဲဒၣ် အဲၣ်ဒိးဒုးဂဲၤဆၢထၢၣ်ကစီဒီကွၢ် ဒီး အဝဲဒၣ်ဂဲၤဆၢထၢၣ်တန့ၢ် ဂဲၤဆၢထၢၣ်န့ၢ်လီၤအခံတကူၣ်လီၤ. ဂဲၤဆၢထၢၣ်န့ၢ်လီၤအခံတကူၣ်ဒုးထီၣ်ဃာ်အံၤသဲ နာ်က့အခိၣ်တကူၣ်ယူၢ်ထီၣ်တန့ၢ်ဘၣ်. အဘျီမံဘၣ်ဂ့ၤတၢ်ဒ်န့ၣ်လီၤ လၢလံာ်စီဆှံကၠိဖိအကျါ ဖဲန့ၣ်အီၤန့ၣ် သ့သ့ဘၣ်ဘၣ် ဘၣ်ဃးဒီးလၢပပၢ်ကၠိခိၣ်န့ၣ် ဟးလူၤရၤနၤ အဘျီအဝဲလဲၤတီၢ်ဝဲဒၣ်အခံ အဝဲဆူၣ်အၢဆံ ယံာ်ဒီးတၢ်တမံၤန့ၣ်ဒီး လဲၤတီၢ်ဒၣ် စတၢ် တၢ်တမၤသီကလုၢ်စိတသ့ၣ်ညါ အဆူၣ်အခံလီၤအံၤဘျီ သးဒိၣ်ဒီးသးကတဲ မ့ၢ်မတၤတဂၤဒီး ဟဲမၤတံာ်တာ်ကွၢ်ဒီးဘၣ်ထံၣ်လၢသရၣ်ဒ့ၣ်ကၠိခိၣ်လီၤ အဃ့ၢ်လီၤတၢ်ကနၣ် လဲၤဃ့ၢ်လၢဒီဖျၢၣ်တပျၢ်မဲာ်ပျၢ်နါ အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပပျံၤတၢ်ကၠိခိၣ်ဟးလူၤဆဲးက့ၤရၤပှၤလီၤ. ဘၣ်ဆၣ်တနံၤညါအံၤကစၢ်ယွၤန့ၣ် ကိးမုၢ်နံၤ တဲဒၣ်အဝဲဒၣ်ဟးလၢဟီၣ်ခိၣ်ဒီတဘ့ၣ် ဒီးလူၤကွၢ်ဝဲဒၣ် ပဝဲသ့ၣ်တဖၣ်လၢမ့ၢ်ပှၤအသးလိၤဒီးအီၤမတၤလဲၣ်န့ၣ်လီၤ. လံာ်ဧ့ၤဘြံၤ 4 ဆၢဖိ 13 အဝဲဒၣ်အိၣ်ဒီးအတၢ်အၢၣ်လီၤကဒီးဒ်လဲၣ်န့ၣ် ဖဲပမ့ၢ်ကွၢ်ဒၣ်ဖဲလံာ်ဧ့ၤဘြံၤ 4:13 န့ၣ် တဲဝဲဒၣ်ဒ်လဲၣ်, ဒီးတၢ်လၢအဘၣ်တ့သး တအိၣ်တဒၢဘၣ်လၢအမဲာ်ညါနီတမံၤဘၣ် ဝံၤလံန့ၣ်, တနံၤညါအံၤ နအိၣ်တဒၢနသး လၢကစၢ်ယွၤအမဲာ်ညါတသ့ဘၣ်. အဃိန့ၣ် တနံၤညါအံၤ ယမၤလိန့ၢ်တၢ်မၤလိဖးဒိၣ်တခါလၢ မ့မ့ၢ်ပှၤကညီန့ၣ် ကလဲၤဆှၢလီၤနၢ်တုၤကါဂ့ၤသၢ ကလဲၤဆှၢလီၤနၢ်တုၤလၢ ခဲအံၤ 3 ဘီဖီခိၣ်သၢ တၢ်ခဲအံၤန့ၣ် ပတီၢ်အူအါတက့ၢ်ဘၣ် dollar 3 ဘီ, ကလဲၤဆှၢနၢ်တုၤလၢ တၢ်လီၢ်လၢအဆှၢနၤသ့ဒီး ပကသ့ၣ်နီၣ်နၤလၢတၢ်ထုကဖၣ်နီၤ. ဘၣ်ဆၣ်ကစၢ်ခရံာ်န့ၣ် အဝဲဒၣ် ပျၢ်ဝဲအပျဲၢ်ဝံၤလံ လဲၤထီၣ်လၢကစၢၢ်ဒီခိၣ်ဒီးဘါထုကဖၣ်ဝံၤလံ ဘၣ်ဆၣ်အဝဲဒၣ်လၢတၢ်ထုကဖၣ်ပူၤန့ၣ် ထံၣ်ဝဲဒၣ်တၢ်မနုၤလဲၣ်, အပျဲၢ်အဘီၣ်သ့ၣ်တဖၣ် အကလံၤတလိၤဘၣ် ခီဖျိကလံၤလပီဆူၣ်ဒီး တၢ်ခံဒံးဆၢကတီၢ်ဒၣ်လဲာ်န့ၣ် အဝဲဒၣ်လဲၤတၢ်လၢထံဖံးခိၣ်ဒ်လၢနကပၤန့ၣ်လီၤ. အဃိန့ၣ် တနံၤအံၤမ့ၢ်တၢ်သးခုဖးဒိၣ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် တနံၤအံၤပတၢ်ကီတၢ်ခဲကစၢ်ခရံာ်တထံၣ်တမ့ၢ်ဘၣ် အဝဲဒၣ်အဲၣ်ဒိးပာ်ဖျါဝဲဒၣ် နလပီနကၢၢ်က့ၤအီၤတန့ၢ်ဘၣ်တမ့ၢ်, နလပီလၢနကၢၢ်အီၤတန့ၢ်ထံတခါအံၤန့ၣ် အဝဲဟးဝဲဒၣ်လၢအဖီခိၣ်လၢနကပၤ. အဃိန့ၣ် အမ့ၢ်တၢ်ဂ့ၢ်တခါ လၢယမၤန့ၣ် တၢ်ဂံၢ်တၢ်ဘါဒိၣ်နီၢ်မးန့ၣ်လီၤ. သးသမူကဆူၣ်မဆါ, တၢ်ဒုးတၢ်ယၤကဝါတရံးမဆါ, လၢထံဖံးခိၣ် အဝဲလဲၤတၢ်လၢပကပၤ, မုၢ်ကသရၣ်အံသးဖးဝဲဒၣ် အကွာအဝေးန့ၣ် တမ့ၢ်ဒီး မမြင်နိုင်တဲ့အကွာအဝေး, မြင်နိုင်တဲ့အကွာအဝေး, တၢ်လၢနထံၣ်အီၤဖျါလီၤ, အဝဲလဲၤတၢ်ဒီးနၤလီၤ. တၢ်ဂ့ၢ်ခံထံၣ်တထံၣ် လၢပကကွၢ်လၢလံာ်စီဆှံအပူၤလၢ တနံၤအံၤပမၤလိတၢ်ဂံၢ်တၢ်ဘါလၢဟ့ၣ်ပှၤန့ၣ်, ဖဲနစုကတၢၢ် ခီၣ်ကတၢၢ် အဝဲတယံၤဒီးနၤဘၣ်. ဖဲနစုကတၢၢ်ခီၣ်ကတၢၢ်န့ၣ် အဝဲတယံၤဒီးနၤဘၣ်. တၢ်လၢပှၤကညီန့ၣ် ကျဲးစၢးဝဲဒၣ်သ့ကစီဒီ, ဘၣ်ဆၣ်တနံၤညါအံၤ တၢ်လၢနမၤတသ့ဘၣ် ကဟဲဝဲဒၣ် တဘျီမ့တမ့ၢ်တဘျီလီၤ. ဖဲဒ်န့ၣ်အဆၢကတီၢ်န့ၣ် မတၤမး မ့ၢ်တထံၣ်လၢၤနၤန့ၣ် နသးမၤဒ်လဲၣ်. အခဲအံၤတၢ်ဆၢကတီၢ်န့ၣ်မ့ၢ်လၢ ပှၤကိးဂၤဒဲးမံဘၣ်အသးဆၢကတီၢ်, ဂီၤခီ 3 နၣ်ရံၣ်ဆိ မ့ၢ်တၢ်လၢမတၤမးလဲၣ်တထံၣ်နၤဒ်လဲၣ်. အဃိန့ၣ်အပျဲၢ်အဘီၣ်သ့ၣ်တဖၣ်လၢလီၤဘှါလံ, ပမ့ၢ်ကွၢ်လၢတကပၤန့ၣ် နသးကိးကလူဧါ ကိးသၢ, ပီၣ်လဲၣ်ပူၤဒ်နကိးနသးမတၤသးနၢ်ဟူလဲၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပှၤလၢအလဲၤတၢ်ဒီးနၤလၢအအိၣ်ဖျါဝဲဒၣ် ဘူးဘူးကတၢၢ်ဒီးနၤန့ၣ် မ်နသုတဆိကမိၣ်ကမၣ်အီၤတဂ့ၤ. ပကထံၣ်ဘၣ်ဝဲဒၣ် ကစၢ်ခရံာ် အဝဲဒၣ်ဆၢထၢၣ်ဝဲဒၣ်လၢအပျဲၢ်သ့ၣ်တဖၣ်အကပၤလီၤ. ဘၣ်ဆၣ် အပျဲၢ်သ့ၣ်တဖၣ် တဆိကမိၣ်လၢခရံာ်ဘၣ်. တနံၤညါအံၤမ့ၢ်တၢ်လီၤသးအုးအဒိၣ်ကတၢၢ်လီၤ. ခရံာ်အံၤပဆိကမိၣ်လၢတၢ်တဃၣ် တၢ်လီၤပျံၤကဟဲသီတခါသၢ, တဘၣ်ဆိကမိၣ်တၢ်တဃၣ်, ပကဆိကမိၣ်ဘၣ်ဖုးတၢ်တဃၣ်လၢခရံာ်မ့ၢ်ဝံတၢ်လၢာ်လီၤ. နဆိကမိၣ်ခရံာ်လၢတၢ်တဃၣ်အီၤန့ၣ် နံစးဒံး, ဘၣ်မနုၤလဲၣ်န့ၣ် အဝဲဒၣ်ကတဲဝဲဒၣ်နၤ, ယတမ့ၢ်တၢ်တဃၣ်ဘၣ်. ဘၣ်ဆၣ်တနံၤညါအံၤ လၢတၢ်ပျံၤတၢ်ဖုးနစုကတၢၢ်ခီၣ်ကတၢၢ်န့ၣ် နကလဲၤထံၣ်ဘၣ်တၢ်တဃၣ်လၢခရံာ်ဒ်ဝံၤလီၤ. အဃိန့ၣ် တနံၤညါအံၤ ယိၤဘး အဆၢဒိၣ် 9 အဆၢဖိ 8 န့ၣ် လံာ်စီဆှံ ကစၢ်အတၢ်အၢၣ်လီၤ လၢပဝဲသ့ၣ်တဖၣ်န့ၣ် စံးဝဲဒၣ်ဒ်လဲၣ်, အအံၤတမ့ၢ်လၢခရံာ်အစိၤဘၣ်, လၢလံာ်ယိၤဘးအစိၤန့ၣ်လီၤ. တဲဝဲဒၣ် သလၣ်ထီၣ်မူကပိာ်လိၤတဂၤဃီ, ဒီးခးဝဲလၢပီၣ်လဲၣ်အလပီအဖီခိၣ်, လၢစီၤယိၤဘးအဆၢကတီၢ်ဒၣ်လဲာ် သ့ၣ်ညါဝဲဒၣ်တၢ်ကီတၢ်ခဲဘၣ်ယၤလီၤ. ဘၣ်ဆၣ်ပီၣ်လဲၣ်လပီသ့ၣ်တဖၣ်အဖီခိၣ်န့ၣ် ကစၢ်ခရံာ်ခး ကစၢ်ယွၤခးတ့ၢ်တၢ်လံန့ၣ်လီၤ. အဃိန့ၣ် တနံၤညါအံၤ ပဘၣ်သ့ၣ်ညါက့ၤဝဲဒၣ် နအိၣ်လၢချံပူၤ လၢကဘီအဖီခိၣ်အခါန့ၣ် နတသ့ၣ်ပာ်သူၣ်ပာ်သး, ဘၣ်ဆၣ်တနံၤညါအံၤတုၤလၢထံအိၣ်လၢချံပူၤ ဒီးနအိၣ်လၢထံဖံးခိၣ်, တၢ်စူၢ်တၢ်နာ်ကဒံကဒါသ့န့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်သးပ့ၤနီၣ်လံ, ကိၣ်ယဲၢ်ဖျၢၣ်ညၣ်ခံဘ့ၣ်လၢကစၢ်ခရံာ်မၤတၢ်လီၤလး အသးပ့ၤနီၣ်လံ. ကစၢ်ခရံာ်မၤတၢ်လီၤလးသ့ၣ်တဖၣ် သးပ့ၤနီၣ်ဘၣ်မနုၤလဲၣ်, ပျံၤတၢ်လံ. ယကလဲၤတၢ်ဒီးသုဒၣ်လဲာ်ဒ်န့ၣ်ဆံးဟါမၢ်လံ. ကစၢ်ခရံာ်ဂဲၤဆၢထၢၣ်လၢထံဖံးခိၣ်ဒီးလဲၤတၢ်ဒီး, တၢ်ဒ်န့ၣ်ဆံး နတထံၣ်မတၤအါမးလၢကဟဲမၤစၢၤနၤဘၣ်န့ၣ် နသးဒ့ဒီစ့ၢ်အလီၢ်တအိၣ်, ခရံာ်လၢအဂဲၤဆၢထၢၣ်န့ၣ် ဆိကမိၣ်ဝဲလၢတၢ်တဃၣ်ဒံး. အဃိန့ၣ် တနံၤညါအံၤ မ့ၢ်တၢ်တခါလၢလီၤကမၢကမၣ်ဒိၣ်မး လၢအပျဲၢ်အဘီၣ်သ့ၣ်တဖၣ် အိၣ်ထဲအပိာ်ခွါ မ့မ့ၢ်စၢ်တပၤနီတဂၤဘၣ်, အပိာ်မုၣ်တပၤနီတဂၤဘၣ်, ထဲအပိာ်ခွါလီၤ. ဘၣ်ဆၣ်တနံၤညါအံၤ ပှၤပိာ်ခွါတဂီၤအံၤ တုၤဘၣ်ကွၢ်ဆၢၣ်မဲာ်တၢ်ဒီး ဆိကမိၣ်ကစၢ်ခရံာ်လၢတၢ်တဃၣ်န့ၣ်လီၤ. အဃိန့ၣ် တၢ်တဃၣ်န့ၣ်တအိၣ်တမ့ၢ်ဘၣ်အိၣ်, ဘၣ်ဆၣ်ခရံာ်ဒ်တမ့ၢ်တၢ်တဃၣ်ဘၣ်ဒီး နဘၣ်သ့ၣ်ညါအီၤန့ၣ်လီၤ. 2 မိၤၡ့ 33 အဆၢဖိ 22 န့ၣ်, ကစၢ်အၢၣ်လီၤတၢ်ဒီးအပှၤဂီၢ်မုၢ်သ့ၣ်တဖၣ် လၢလံာ်စီဆှံတတီၤအံၤန့ၣ် တဲဝဲဒၣ်ဒ်လဲၣ်, ဆၢကတီၢ်ဖဲန့ၣ် ဘၣ်လဲၤခီဖျိမဲာ်မုၢ်ခိၣ် တၢ်ကီတၢ်ခဲလီၤ. ဘၣ်ဆၣ်ကစၢ်အကလုၢ်ကထါလၢအၢၣ်လီၤတၢ်ဒီး ပှၤဂီၢ်မုၢ်န့ၣ်တဲဒၣ်ဒ်လဲၣ်, ဒီးတၢ်မၤအသးလၢယလၤကပီၤလဲၤပူၤကွံာ်အဖၢမုၢ်ဒီး, ယကပာ်နၤလၢလၢၢ်အိပူၤ, ဒီးယကကျၢၢ်ဘၢနၤလၢယစုတုၤယလဲၤပူၤကွံာ်လီၤ. တနံၤညါအံၤ တၢ်ကီတၢ်ခဲလၢအဘၣ်နၤ, မ့ၢ်ယၤ ယမူယဒါလၢယဆှၢနၤအဃိန့ၣ် ယကပာ်နၤလၢတၢ်ဂၢၢ်တၢ်ကျၢၤအလီၢ်န့ၣ် အၢၣ်လီၤတၢ်ဒီးပှၤလၢလံာ် 2 မိၤၡ့အပူၤ ပှၤဂီၢ်မုၢ်သ့ၣ်တဖၣ်လဲၤတၢ်လၢမဲာ်မုၢ်ခိၣ်ဆၢကတီၢ်အသိးန့ၣ်, တနံၤညါအံၤပှၤဂီၢ်မုၢ်သ့ၣ်တဖၣ် လၢအမ့ၢ်တနံၤညါအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်တၢ်တခါ လၢကစၢ်ယွၤ အဝဲဒၣ်အိၣ်ဒီးတၢ်အၢၣ်လီၤလၢကမၤစၢၤပှၤန့ၣ်လီၤ. အဃိန့ၣ် ဖဲပမ့ၢ်ကွၢ်ဝဲဒၣ်ဖဲ မၢ်ကူး 6:49, မၢ်ကူး 6:49 န့ၣ် ဖဲတဲဝဲဒၣ်ဒ်လဲၣ်န့ၣ် ပကကွၢ်ဝဲဒၣ်လၢတဲဝဲဒၣ်ဖဲန့ၣ်လီၤ. ဒီးတုၤအဝဲသ့ၣ်ထံၣ်ဘၣ်လၢအဟးလၢပီၣ်လဲၣ်အဖီခိၣ်ဒီး, ဆိကမိၣ်ဝဲလၢအမ့ၢ်ပှၤသဃၣ်, ဒီးကဲကိးပသူထီၣ်လီၤ. တၢ်ပျံၤကဲထီၣ်သၢခါ, တၢ်တခါန့ၣ်ကလံၤတလၢာ်ဘၣ်, လီၤဘှံးလံ တၢ်ဘှံးသးလံ. ခံခါတခါတထံၣ်ဘၣ်ဒံးမုၢ်တၢ်ကပီၤအဃိလီၤဘှံးလံ. အဝဲသ့ၣ်တဖၣ်တၢ်ပျံၤသီတခါန့ၣ် ထံၣ်ဝဲတၢ်တဃၣ်အဃိန့ၣ်လီၤ. အဃိန့ၣ် တၢ်ပျံၤသ့ၣ်တဖၣ် ဒီကထၢထီၣ်သးတခါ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 န့ၣ် ကစၢ်ခရံာ်တဘၣ်အသးလၢနကပျံၤတၢ်, တုၤဒၣ်လဲာ်လၢနအိၣ်တပျီၤလၢၤဘၣ်. ပှၤတနီၤနီၤတဲဒၣ် ယအိၣ်မူနာ်က့အခီပညီတအိၣ်လၢၤဘၣ်. အဃိန့ၣ် တနံၤညါအံၤ ကစၢ်ခရံာ်ပာ်လီၤနတၢ်အိၣ်မူန့ၣ်, တနံၤညါအံၤတမ့ၢ်လၢအဝဲဒၣ်ကမၤပျံၤနၤဘၣ်. အဝဲလဲၤတၢ်ဒီးနၤခံလၢတၢ်မနုၤလဲၣ်, အဝဲဒၣ်တဲဒၣ်, ပကထံၣ်ဝဲဒၣ် ဖဲအဝဲသ့ၣ်ထံၣ်ဝဲဒၣ်ကစၢ်ခရံာ်အခါန့ၣ် ကစၢ်ခရံာ်တဲအီၤဒ်လဲၣ်, မ့ၢ်ယၤလီၤ. ပျံၤတၢ်တဂ့ၤ. အဃိန့ၣ်တနံၤညါအံၤ လၢတၢ်အိၣ်သးအဆၢကတီၢ်ဒ်န့ၣ်, ပသုတမ့ၢ်ပှၤသ့ၣ်တဖၣ် လၢအထံၣ်ကမၣ်ကစၢ်ယွၤလၢ အမ့ၢ်တၢ်တဃၣ်တဂ့ၤ. စီၤပၤအဖိခွါအိၣ်တဂၤ, အဝဲအိၣ်ဒီးအထိၣ်တဘ့ၣ်, ကိးဒၣ်လၢလံာ်ကြီကြး, သိၣ်လိဃီဝဲကၠၢ်ကၠၢ်နးနး, စီၤပၤမ့ၢ်လဲၤတၢ်န့ၣ် ဒုၣ်ဒါမ့ၢ်အိၣ်န့ၣ် အဝဲကိးန့ၢ်ဝဲဒၣ်ဒီးဟ့ၣ်ဝဲဒၣ်တၢ်ပျီအီၤ, ဒုၣ်ဒါအိၣ်လံ. အဝဲယူၤဝဲလၢတၢ်ဖီခိၣ် အစီၤပၤန့ၣ် အဝဲဒၣ်ဒိးကသ့ၣ်လၢတၢ်ပျၢ်, အဝဲမ့ၢ်ဟ့ၣ်တၢ်ကလုၢ်တခါတခါစ့ၢ်, စီၤပၤသ့ၣ်ညါလံ, တၢ်တခါအံၤ ပတၢ်ကီတၢ်ခဲအိၣ်လံ. တနံၤနံၤစီၤပၤဖိခွါန့ၣ် ဟးကမၣ်ကျဲ, တၢ်ဘှံးသး တၢ်မိၢ်အိၣ်တချုးနၤသးထံအီၤ, ဒီးအဝဲဒၣ်ဟးလူၤဃုဝဲဒၣ်ထံလံ. လၢခံနၢ်ဟူဝဲဒၣ်ယံာ်တကိးတခါ ဟဲလီၤဝဲဒၣ်လၢထံကျိဖိတခါ, အဝဲဒၣ်လဲၤ, ထံၣ်ထံသးခုဒိၣ်မး, ကနၣ်က့ၤထိၣ်ဟ့ၣ်အီၤတၢ်ပလီၢ်တကဲလၢၤ, တုၤလၢပှၤကညီ နသးဝံၤနီၢ်ကီၢ် နကနၣ်တၢ်မနုၤမးတကဲလၢၤ. ဖဲဘျီန့ၣ် အဝဲဒၣ်ဟံးဒီးဒၣ် လဲၤဒီလီၤဝဲဒၣ်အစုလၢထံမိၢ်ဘိဖိတခါ, လၢအဝဲဒၣ်ကိးထံဒီလီၤသးကအိၣ်န့ၣ် ထိၣ်တဘ့ၣ်ကိးလၢတၢ်ဖီခိၣ်ကြး, အဝဲတဆိၣ်ဂ့ၤအစု, ထိၣ်တဘ့ၣ်အိၣ်လၢတၢ်ဖီခိၣ်ယူၤလီၤပသ့ၣ်ဒီးထိဝဲဒၣ်အစု, ထံလီၤလဲာ် အဘျီ အဝဲသးဒူၣ်, လၢခံထးမၤသီတဘျီ, သးကအိၣ်ဝဲဒၣ် ထိၣ်တဘ့ၣ်အိၣ်လၢတၢ်ဖီခိၣ်ထိလီၤ, မၤလီၤတဲာ်ထံ, တၢ်အၢတခါထီၣ် တၢ်မိၢ်အိၣ်သးထံဒီး နတသ့ၣ်ညါဘၣ် နကကျဲးစၢးမၤလီၤတဲာ်ထံဘၣ်မနုၤ, ဟံးဒီးဒၣ်ချံၣ်ဘ့ၣ်ခးသံ, ပ့ၤဒီးဝဲခးသံဝဲဒၣ် အလံာ်ကြီကြးတဘ့ၣ်မးသ့ၣ်နီၣ်ဒီး ခံဘျီညါ တၢ်ခါအံၤတၢ်ဂံၢ်တၢ်ခၢၣ်မ့ၢ်တအိၣ်ဒီး ယထိၣ်တမၤဒံးဘၣ်. ဖဲန့ၣ်အဝဲတအိၣ်လၢၤထံဘၣ် ကီသး, လဲၤထီၣ်ဝဲဆူတၢ်ဖီခိၣ်တစဲး, လၢထံယွၤလီၤအလီၢ်အထးကီန့ၣ်, ဘၣ်မနုၤဃိထိၣ်တဘ့ၣ်ထိအီၤလဲၣ်န့ၣ် ဂုၢ်ဖးဒိၣ်တဘိသံအခိၣ်သးဃံန့ၣ် လဲၤစဲးလီၤအသး, လိၤလိၤလၢထံမိၢ်ဘိတခါအံၤလီၤ. မ့ၢ်အိၣ်ဒ်သံလီၤ. အဂ့ၢ်ဒ်လဲၣ် ဂုၢ်အစုၣ်ပာ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤတဘျီဘျီ တၢ်မၤသးဒ်ပဝဲသ့ၣ်တဖၣ်, တၢ်မိၣ်ခးသံပသးတုၤလၢကစၢ်ခရံာ်အတဲဘၣ်, တၢ်မၤသးဒ် တဘၣ်မၤတဂ့ၤ, တမ့ၢ်ဘၣ်တၢ်မိၣ်အံသးထံ, တဘၣ်မၤတဂ့ၤ, တၢ်လံတၢ်ပှၤလဲၤတၢ်ဒီးခရံာ်, ဆိကမိၣ်လၢတၢ်တဃၣ်လီၤ. အဃိတနံၤအံၤဝဲပတၢ်အိၣ်မူပူၤစ့ၢ်ကီး, နဆိကမိၣ်ခရံာ်လၢတၢ်တဃၣ်ပှဲၤဘျီလံလဲၣ်. တဘျီဘျီနလဲၤတၢ် နဆိကမိၣ်ခရံာ်လၢတၢ်တဃၣ်ဒီးတၢ်မိၣ်မၤသံနသးအိၣ်အဘျီတဖၣ်ဘျီလံ ဘၣ်ဆၣ်မၤတဂ့ၤ. အဝဲဒၣ်လဲၤတၢ်ဒီးနၤလၢထံဖံးခိၣ်ခဲအံၤန့ၣ်, တလဲၤတၢ်ဒီးနၤယံာ်ယံာ်ဘၣ်, မတၤမးတလဲၤတၢ်ဘၣ်ဒ်န့ၣ်အချိန်, ပှၤလဲၤတၢ်ဒီးနၤကိးဒၣ်ခရံာ်တဂၤ လၢအဝဲဒၣ် ဖဲနစုကတၢၢ်ခီၣ်ကတၢၢ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါ အဝဲအိၣ်ဒီးနၤ လၢကမၤမုာ်နတၢ်လဲၤဆူညါလီၤ. တနံၤညါအံၤ ပဝဲပှၤကညီန့ၣ် တၢ်လၢတၢ်အိၣ်မူန့ၣ် မ့ၢ်တၢ်လဲၤခီဖျိတခါလီၤ. တုၤနခီဖျိဝံၤဒီးကဲထီၣ်တၢ်အုၣ်သး, ဘၣ်ဆၣ်တုၤနတချုးလဲၤဒံးတခါအံၤဒုး အအံၤနဘၣ်လဲၤခီဖျိတၢ်န့ၣ် ကီဝဲဒၣ်ဒိၣ်မးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲမၢ်ကူးအဆၢဒိၣ် 6 အဆၢဖိ 50 န့ၣ်, ပှၤခဲလၢာ်ထံၣ်အီၤဒီးအသူၣ်ကိၢ်သးဂီၤ, ပှၤလၢအသူၣ်တကိၢ်သးတဂီၤတအိၣ်နီတဂၤလၢၤဖဲ လၢချံတဘ့ၣ်အပူၤန့ၣ်, ပှၤသူၣ်ကိၢ်သးဂီၤကိးဂၤဒဲးလီၤ. အဃိတနံၤအံၤ ပှၤကညီလၢအတၢ်ကိၢ်တၢ်ဂီၤတအိၣ်နီတဂၤဘၣ်. လၢချံတဘ့ၣ်အပူၤန့ၣ် ပှၤလၢအသူၣ်ကိၢ်သးဂီၤ တအိၣ်နီတဂၤလၢၤဘၣ်. အဃိန့ၣ် ပှၤခဲလၢာ်အသူၣ်ကိၢ်သးဂီၤ, လၢတၢ်သူၣ်ကိၢ်သးဂီၤအပူၤန့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် ပာ်သုသးခူတလ့ၢ်တက့ၢ်. တနံၤညါအံၤ ပှၤဂီၢ်မုၢ်အတၢ်အိၣ်မူ ဒီးကစၢ်ခရံာ်အတၢ်ကတိၤ တလီၤပလိာ်ထီၣ်အသးလၢၤဘၣ်. ပာ်သုသးခူတလ့ၢ်တက့ၢ်. ဘၣ်မနုၤအဃိ လၢကစၢ်ခရံာ်ဘၣ်တဲဝဲဒၣ်တၢ်အံၤလဲၣ်. ပျံၤတၢ်တဂ့ၤ, မ့ၢ်ယၤလီၤ. အဃိတနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ် တနံၤညါအံၤ လပီဒံးကဆူၣ်လီၤ. ကျဲစ့ၢ်ကီး တအိးထီၣ်ဒံးဘၣ်. ဒ်န့ၣ်အသိးတၢ်ကီတၢ်ခဲအိၣ်ဝဲဒၣ် ပှၤသရံးပှၤလီၤ. ဘၣ်ဆၣ်ကစၢ်ခရံာ် အဝဲဒၣ်ဆၢထၢၣ်လၢနကပၤန့ၣ် တဲဒၣ်နၤ, ပာ်သုသးခူတလ့ၢ်တက့ၢ်. အဝဲအဲၣ်ဒိးတဲဒၣ်တၢ်မနုၤလဲၣ်, မ့မ့ၢ်လၢနဂံၢ်နဘါ, မ့မ့ၢ်လၢနတၢ်ထံၣ်, မ့မ့ၢ်လၢနတၢ်ကျဲးစၢးအဃိ ခူတလ့ၢ်တဲ ခူတဒိလီၤတမ့ၢ်ကန့ၢ်. သရၣ်ဒိၣ်အဟ့တဲဝဲဒၣ်, သရၣ်ပှၤတဲခူတလ့ၢ်န့ၣ် အိ ခူအလ့ၣ်မံ ခူမ့မ့ၢ်ဒီလ့ၣ် နတလီတၢ်တဲအါန့ၣ် တဲရှဲရှဲဖိလီၤ. အခီပညီန့ၣ် အဲၣ်ဒိးတဲဝဲဒၣ်, ခူမ့ၢ်တၢ်ခူတဖျၢၣ်တဖျၢၣ် နတလီတၢ်န့ၣ်အါယံၤန့ၣ် ခူဒီတလ့ၢ်ဘျီ ကျီဖဲတၢ်မုၢ်ကျီနသး အမၤအီၤတဲလိာ်အနီၢ်ဒ် ပာ်သးခူလ့ၢ်, တမ့ၢ်လၢနဂံၢ်နဘါဘၣ်ဖိဧၢ, လၢနဂံၢ်နဘါန့ၣ် မုၢ်လၢတဝါဒံးဘၣ်, ကလံၤလၢတလိၤဘၣ်, အဒိၣ်ကတၢၢ်နဆိကမိၣ်ယၤလၢတၢ်တဃၣ်အနးကတၢၢ်လီၤ. အဃိန့ၣ် ပာ်သုသးခူလ့ၣ်ဒီးတဲဒၣ်မ့ၢ် ပာ်က့ၤနသးလၢယကဟ့ၣ်နၤ တၢ်ဂံၢ်တၢ်ဘါလၢယပူၤ, မ့မ့ၢ်လၢနပူၤဒုတဖျ့ၣ်နၤလၢၤ, မ့မ့ၢ်လၢယပူၤဒု ပာ်နသးခူတလ့ၢ်မ့ၢ်ယၤလီၤ. အဃိန့ၣ် တယဲတဘၣ်မ့ၢ်မတၤမးအပူၤ, တဘၣ်မ့ၢ်မတၤမး ကဘၣ်မ့ၢ်ဒၣ်လၢခရံာ်အပူၤမး နပာ်နသးခူတလ့ၢ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပလိၣ်ဝဲဒၣ် ပကွၢ်ကွၢ်ကီၢ်ပယီၤအဇာတ်လမ်းလီၤန့ၣ် ပဝဲနာ်က့ပလီၤဂာ်လၢဇာတ်လမ်း, တၢ်လၢယဲန့ၣ် ဇာတ်ကားမံကတၢၢ်မးဟဲတုၤလီၤ. အန့ၣ်ပှၤမ့ၢ်သံသံ ပှၤမ့ၢ်တသံဒီးတၢ်မနုၤလဲၣ် က့ၤဖီၣ်ပှၤလီၤ. ဘၣ်ဆၣ်ကစၢ်ခရံာ်န့ၣ် အဝဲဒၣ်တဟဲဝဲဒၣ်လၢဇာတ်လမ်းကတၢၢ်မးဘၣ်. မ့မ့ၢ်တခီ အဝဲဒၣ်လဲၤတၢ်ဒီးနၤ စးထီၣ်လၢအထံၣ်နတၢ်ကီတၢ်ခဲလီၤ. အဝဲဒၣ်လဲၤတၢ်ဒီးနၤလီၤ. အဃိန့ၣ် တနံၤညါအံၤန့ၣ် ယ့ၣ်ၡူးတဲအီၤ ပာ်နသးခူတလ့ၢ်န့ၣ် တမ့ၢ်လၢနကလဲၤတၢ်လၢနဂံၢ်နဘါလၢၤဘၣ်. အဃိန့ၣ် တနံၤညါအံၤတၢ်ရ့ဒိၣ်ကတၢၢ်တခါ အဝဲဒၣ်ခါနုာ်ဝဲဒၣ်လၢချံ ပကမ့ၢ်ကွၢ်ဒၣ်ဖဲတဲဝဲဒၣ်ဒ်လဲၣ်. ဒီးအဝဲဒၣ်ကတိၤတၢ်ဒီးတကီၢ်ခါဒီးစံးဘၣ်အီၤ, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. ဒီးလဲၤထီၣ်ဆူအအိၣ်လၢကဘီပူၤ, အရေးကြီးလီၤ. တနံၤညါအဆိၣ်လီၤ. တၢ်ရ့ဒိၣ်ကတၢၢ်လၢတနံၤညါအံၤ နလဘီလၢအဂံၢ်ဂူာ်ပံာ်ပူၤအံၤန့ၣ်, တၢ်ပျံၤတၢ်ဖုးလၢအအိၣ်ဒီးနၤအံၤန့ၣ်, တနံၤညါအံၤ ပျဲကစၢ်ခရံာ်အယီၢ်လီၤနကဘီအပူၤတက့ၢ်. ပျဲကစၢ်ခရံာ်ယီၢ်လီၤတနံၤညါအံၤ နသးလၢနကလဲၤတၢ်န့ၣ်တက့ၢ်. တဲဝဲဒၣ်အယီၢ်လီၤဝဲဒၣ်ကဘီပူၤဘျီန့ၣ်, တုၤကစၢ်ခရံာ်အိၣ်လၢကဘီပူၤလံ လၢနအိၣ်အလီၢ်န့ၣ်, မုၢ်ကအိၣ်လၢထံဖံးခိၣ်ခါ နကဘီဝးဒံး, တုၤအယီၢ်လီၤနကဘီလၢအဝ့ၢ်ဝးတဘ့ၣ်န့ၣ်တဲလဲၣ်, ဒီးကလံၤတုၢ်ဝဲလီၤ. ကလံၤကတုၢ်တၢ်လၢကစၢ်ခရံာ်ယီၢ်လီၤနကဘီန့ၣ်လီၤ. အဃိန့ၣ် ပျဲကစၢ်ခရံာ်ယီၢ်နကဘီဆိဆိ, မ့တမ့ၢ် မုၢ်တဝါဒံးဘၣ်. အဃိန့ၣ် တနံၤညါအံၤ မးသဲ 9:22 စ့ၢ်ကီး, ဖဲအဝဲဒၣ်ဂဲၤဆၢထၢၣ်ဒီးဒူကလံၤန့ၣ်, ကလံၤဒီးလပီသ့ၣ်တဖၣ်ဂၢၢ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, ဖဲပမ့ၢ်ကွၢ်ဝဲဒၣ် ယိၤဟၣ် 6:21 န့ၣ်, လံာ်စီဆှံတဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်. ဖဲ 6:21 န့ၣ်, ပကထံၣ်ဘၣ်ဝဲဒၣ် လံာ်စီဆှံလၢအၢၣ်လီၤတၢ်ဒီး ပဝဲသ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, မၤသးဒ်န့ၣ်ဒီးအသူၣ်ခုအသးခုဒီးတူၢ်လိာ်အီၤလၢကဘီပူၤလီၤ. တနံၤညါအံၤ ဟ့ၣ် ပျီသုမဲာ်တစဲးနၤ သုမၤလိဘၣ်ကစၢ်အဂ့ၢ်လီၤတံၢ်လီၤဆဲးလံဒီး, သးခု နံၤကမှံထီၣ်က့ၤ, လၢအပျဲၢ်အဘီၣ်သ့ၣ်တဖၣ် ဖဲခရံာ်နုာ်လီၤက့ၤလၢအဝဲသ့ၣ်အချံပူၤန့ၣ် နံၤကမှံထီၣ်လီၤ. အဃိတနံၤညါအံၤ ပာ်သုမဲာ်ဒ်တဂ့ၤ, ပာ်သုမဲာ်အုၣ်အုၣ်တဂ့ၤ, ပာ်သုမဲာ်နံၤကမှံလၢတၢ်မနုၤလဲၣ်, ခရံာ်ဟဲနုာ်တုၤလၢပကဘီပူၤလံကွၢ်, ကဘၣ်မ့ၢ်ဒၣ်ဒ်န့ၣ်, ဒီးအဝဲသ့ၣ်ပာ်အသးခူတလ့ၢ် ခီဖျိလၢ ခရံာ်ဟဲတုၤလၢအကဘီပူၤန့ၣ်လီၤ. ကစၢ်ခရံာ် ကစၢ်ယွၤလၢပဘါအီၤန့ၣ် အမံၤအိၣ်ဝဲဒၣ်သၢခါ, အိၣ်မံၤ, တၢ်လၢအိၣ်မံၤ, တမ့ၢ်အၣ်မံၤဘၣ်နီၤ, ကမၤဒီးအၣ်မံၤ ကပကတိၤတၢ်တပံၤကဲ, အိၣ်မံၤ, တၢ်လၢကစၢ်ယွၤအမံၤန့ၣ်မ့ၢ်ဒၣ် omniscient, omnipresent, omnipotence, တၢ်လၢကစၢ်အမံၤန့ၣ်အိၣ်ဝဲဒၣ်သၢကလုာ် တၢတခါ, တၢ်လၢအိၣ်မံၤန့ၣ် မ့ၢ်ဝဲဒၣ်တၢ်ခဲလၢာ်, အီၤ, မ့ၢ်ဝဲဒၣ် omniscient န့ၣ်မ့ၢ်ဒၣ် ယွၤနကစၢ်သ့ၣ်ညါတၢ်ခဲလၢာ်လီၤ. God's all know, သ့ၣ်ညါတၢ်ခဲလၢာ်လီၤ. ခံခါတခါ omnipresent, အဝဲဒၣ်ထီဘိအိၣ်ဝဲဒီးနၤလီၤ. သၢခါတခါ omnipotence, အဝဲဒၣ်အိၣ်ဒီးတၢ်စိတၢ်ကမီၤခဲလၢာ်လၢတၢ်ခဲလၢာ်အဖီခိၣ်လီၤ. အဃိန့ၣ် ပဝဲလၢအပျံၤတၢ်အိၣ်ဒီးတၢ်ကွၢ်ဆၢၣ်မဲာ်လၢသးသမူကျဲတလိၤမုၢ်တဝါဒံးဘၣ်, ဒီးတၢ်ကီတၢ်ခဲဆၢကတီၢ်လၢပှၤကညီမၤစၢၤနၤတသ့န့ၣ် ယ့ၣ်ၡူးလဲၤတၢ်ဒီးနၤဘူးဘူးလၢထံဖံးခိၣ်လၢ အဝဲဒၣ်ကယီၢ်လီၤဒီးမၤဂၢၢ်က့ၤနချံလၢတၢ်လဲၤဆူညါန့ၣ်လီၤ. အဃိန့ၣ် ဖဲကလံၤတလိၤဘၣ်အဆၢကတီၢ်န့ၣ် အဝဲလဲၤဒီးပှၤလၢထံဖံးခိၣ်လီၤ. ဖဲနစုကတၢၢ်ခီၣ်ကတၢၢ် အဝဲတယံၤဒီးနၤဘၣ်လီၤ. အဝဲအိၣ်ဒီးနၤလၢကမၤမုာ်နတၢ်လဲၤဆူညါလီၤ. န့ၣ်မ့ၢ်တနံၤအံၤလံာ်ယိၤဟၣ်အဆၢဒိၣ် 6 အဆၢဖိ 16 တုၤလၢ 21 သိၣ်လိယၤ, ဒီးယနာ်စ့ၢ်ကီး လၢကသိၣ်လိပဝဲသ့ၣ်တဖၣ် လၢတၢ်လဲၤကျဲအံၤ ကစၢ်တၢ်အၢၣ်လီၤတၢ်ဒီးပှၤမ့ၢ်ယၤလီၤ. ပှၤလၢအလဲၤတၢ်ဒီးသုပျံၤတၢ်တဂ့ၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီ ခီဖျိလၢကစၢ်အကလုၢ်ကထါအံၤအဃိတက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်ဒိၣ် ဒိၣ်နီၢ်မးလၢတနံၤညါအံၤ ဟ့ၣ်ခီဟ့ၣ်နီၤ သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီလၢလၢပှဲၤပှဲၤအဃိန့ၣ်လီၤ. ဒီးအခဲအံၤဒ်န့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးပဝဲၢ်မုၣ် သရၣ်မုၣ်စၢ်လါမုၣ် ဝဲဒၣ်မုၢ်တဂီၤအံၤန့ၣ် ကဆှၢပှၤလၢတၢ်ထုကဖၣ်လီၤ. ဒီးတနံၤညါအံၤပအိၣ်ဒီး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢ ချုးန့ၢ်နံၣ်သးခု နံၣ်တၢ်စံးဘျုးသ့ၣ်တဖၣ်အကျါန့ၣ်ဒီး တနံၤညါအံၤ ဝဲၢ်ခွါကိးထိၣ်ဖိ, ဝဲၢ်ခွါကိးထိၣ်ဖိဝဲဒၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး ဆၢဂ့ၤဆၢဝါဘၣ်အဝဲ, ဒီးတကးဒံးဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး လၢပတသ့ၣ်ညါထွဲမံၤသ့ၣ်တဖၣ်စ့ၢ်ကီးန့ၣ် တနံၤညါအံၤပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးသ့ၣ်နီၣ်လၢတၢ်ထုကဖၣ်, ဒီးဒ်န့ၣ်အသိး ပပုၢ်ဒ့မုၣ် သရၣ်မုၣ်စူၢ်စူၢ်သ့စ့ၢ်ကီး မုၢ်တဂီၤအံၤ 6 နၣ်ရံၣ်တခီဃၣ်ဃၣ်န့ၣ် အဝဲဒၣ်ကဘၣ်နုာ်လီၤဝဲဒၣ် လၢတၢ်ကွဲးတၢ်ကၤအလီၢ် လၢကကွဲးဆံးစၢ်ထီၣ်ဘၣ် ဖိမုၣ်ဖိ လၢကစၢ်ဟ့ၣ်န့ၢ်သါအဂီၢ်န့ၣ်လီၤ. အဃိဒီးပသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါ လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒ်န့ၣ် ပသရၣ်မုၣ်လၢကဘါထုကဖၣ်စ့ၢ်ကီးသ့ၣ်ညါဝဲလီၤ. ဒီးဒ်ကစၢ်သးမုၣ်စီဆှံကတိၤတၢ်ဒီးအီၤအသိးန့ၣ် ပဘါထုကဖၣ်သ့စ့ၢ်ကီးန့ၣ်လီၤ. ဒီးအဆိကတၢၢ်န့ၣ် ပကရူၢ်သကိး ပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤဒီး ပဟ့ၣ်လီၤက့ၤတၢ်ဆၢကတီၢ် ဒီးပသရၣ်မုၣ်စူးပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဖုတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, လၢအဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤခဲလၢာ်အကစၢ်, ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါလီၤ. မ့ၢ်ကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤသတးဒီး, မုၢ်ဂီၤနၣ်ရံၣ်အံၤလၢတၢ်ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီလၢကစၢ်အခီၣ်ထံးမဲာ်ညါ, ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, အိၣ်ဒီးတၢ်သူၣ်သဘျ့သးသဘျ့, ပူၤဖျဲးဒီးတၢ်တြီမၤတံာ်တာ်တၢ်ကိၢ်တၢ်ဂီၤ, တၢ်ဘၣ်ယိၣ်သးယိၣ်ကလုာ်ကလုာ်အဃိဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ပဝဲလၢဘူၣ်ထီၣ်ဘါထီၣ်ကစၢ်သးဘိယွၤလၢကတီၢ်ဒီးနၣ်ရံၣ်ခဲအံၤကိးဂၤဒဲး, ပနာ်လၢပကမၤန့ၢ်ဘၣ်သးအတၢ်ဂံၢ်တၢ်ဘါအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, တဂီၤညါအံၤ ကစၢ်သးဘိယွၤကတိၤတၢ်ဒီးပှၤလိၤလိၤ, ဒီးဟ့ၣ်ဂံၢ်ဘါပှၤလၢပတၢ်အိၣ်မူအပူၤ ဒ်ပမ့ၢ်တ့ၢ်လံပှၤလၢအစူၢ်က့ၤနာ်က့ၤကစၢ်သးဘိယွၤဒီး ပကဲထီၣ်တ့ၢ်လံကစၢ်အပျဲၢ်အဘီၣ်အသိးန့ၣ်ဒီး, အါစုအါဘျီပတၢ်လဲၤခီဖျိသ့ၣ်တဖၣ် ပအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်သးအုးတၢ်ကိၢ်တၢ်ဂီၤလီၤ. ပအိၣ်မူလၢဟီၣ်ခိၣ်တဘ့ၣ်ယၤမဲာ်ဖံးဖီခိၣ်, ပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် တဘျီတဘျီစ့ၢ်ကီးန့ၣ်ဒီး ပသးလီၤဘှံးလီၤ. ဘၣ်ဆၣ်သနာ်က့ဒီးတဂီၤအံၤ ကစၢ်ယွၤအကလုၢ်ကထါ ဒုးဆူၣ်ထီၣ်က့ၤပသးအဂံၢ်ဘါ လၢပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲ ဖဲကလံၤတလိၤအဆၢကတီၢ်န့ၣ်န့ၣ်ဒီး ပကဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤလၢထံဖံးခိၣ် ထီဘိကစၢ်ယွၤအိၣ်ဘူးဒီးပှၤလီၤန့ၣ် ပကဘၣ်အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤလီၤ. ဘၣ်ဆၣ်သနာ်က့န့ၣ်န့ၣ် အါစုအါဘျီန့ၣ်ဒီး ပသးကဒံကဒါ, ပအဲၣ်ဒိးသန့ၤပသးလၢ ပှၤကူပှၤကညီသ့ၣ်တဖၣ်, ပအဲၣ်ဒိးသန့ၤပသးလၢပှၤလၢအိၣ်ဘူးအိၣ်တံၢ်ဒီးပှၤသ့ၣ်တဖၣ်, မ့ၢ်ဒၣ်ပှၤဟီၣ်ခိၣ်ဖိ, ပှၤကညီကဒဲကဒဲဒ်သိးနၤယၤသ့ၣ်တဖၣ်လီၤ. မၤစၢၤပှၤကသ့အဆၢကတီၢ်န့ၣ်ကသ့ဝဲဘၣ်ဆၣ်, ဖဲမၤစၢၤပှၤတသ့အဆၢကတီၢ်န့ၣ်ဒီး ပကအိၣ်ဒီးတၢ်နာ်လၢလၢပှဲၤပှဲၤ, ဒီးအးလီၤသကိးသးလၢကစၢ်သးဘိယွၤအစုပူၤ, ဖဲလၢပသးသမူအကဘီ တၢ်လဲၤကျဲသ့ၣ်တဖၣ်န့ၣ်ဒီး ပချံအခိၣ်တလိၤအဆၢကတီၢ်န့ၣ်ဒီး ပကသ့ၣ်ညါလၢကစၢ်သးဘိယွၤအိၣ်ဒီးပှၤဘူးဘူးတံၢ်တံၢ်လၢ ကမၤစၢၤပှၤ. ကစၢ်ယွၤဧၢ, ပနာ်သပှၢ်ကတၢၢ်စ့ၢ်ကီးလၢ ပတၢ်လဲၤခီဖျိလၢမုၢ်မဆါတနံၤအံၤန့ၣ်ဒီး တၢ်လီၤပျံၤလီၤဖုးသ့ၣ်တဖၣ်အိၣ်ဝးတြံၤပှၤလီၤ. ဘၣ်ဆၣ်သနာ်က့န့ၣ်ဒီး ပမ့မ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်နာ်လၢလၢပှဲၤပှဲၤဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ် လၢယွၤအဂံၢ်ဘါန့ၣ်န့ၣ်ဒီး ပပျံၤတၢ်ပဘၣ်ယိၣ်တၢ်အလီၢ်တအိၣ်ဘၣ်. ပနာ်သပှၢ်ကတၢၢ်စ့ၢ်ကီးလၢ ဖဲပစုကတၢၢ်ခီၣ်ကတၢၢ်အဆၢကတီၢ်န့ၣ်န့ၣ်ဒီး ပကသ့ၣ်ညါလၢကစၢ်သးဘိယွၤတအိၣ်ယံၤဒီးပှၤဘၣ်. ထီဘိန့ၣ်န့ၣ်ဒီး ကိးနၣ်ရံၣ်ကိးဆၢကတီၢ်ဒဲးန့ၣ်ဒီး ဖဲပကွဲကစၢ်သးဘိယွၤ, ပကတိၤတၢ်ဒီးကစၢ်သးဘိယွၤန့ၣ် ပကသ့ၣ်ညါလၢအိၣ်ဒီးပှၤလၢပကပၤ ထီဘိန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ကတိၤတၢ်ဒီးကစၢ်သးဘိယွၤ, ဒီးပကသ့ၣ်ညါလၢပသးသမူအတၢ်လဲၤန့ၣ် ပတအိၣ်ထဲတဂၤဧိၤဘၣ်. ပနာ်သပှၢ်ကတၢၢ်စ့ၢ်ကီးလၢပသးသမူအတၢ်လဲၤလၢဟီၣ်ခိၣ်တဘ့ၣ်ယၤမ့ၢ်ဖံးဖီခိၣ်န့ၣ်ဒီး ပမ့ၢ်ဆိကမိၣ်ထီၣ်က့ၤထဲပှၤကညီအတၢ်ဆိကမိၣ်န့ၣ်န့ၣ်ဒီး ပတၢ်အိၣ် ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ် ပပျံၤတၢ်ဖုးတၢ်လီၤ. ခဲအံၤပထံၣ်ဘၣ်လၢဒူသဝီတၢ်လီၢ်တနီၤနီၤ, သုးက့တနီၤနီၤ, ဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤ, ကျိချံမျိာ်သၣ်လီၤ, ဒီးတနီၤနီၤအသးသမူဒၣ်လဲာ်ဘၣ်ယူၤထီၣ်, ဒီးကဘီယူၤသ့ၣ်တဖၣ်န့ၣ် လဲၤတ့ၢ်လီၤကျိချံမျိာ်သၣ်သ့ၣ်တဖၣ်, ဖဲပတဆိကမိၣ်ဘၣ်အပူၤန့ၣ်န့ၣ်ဒီး လီၤတဲာ်ဒီးဘၣ်ဒိဘၣ်ထံး တၢ်သံတၢ်ပှၢ်သ့ၣ်တဖၣ်အိၣ်ထီၣ်ဝဲ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ထီၣ်ဝဲ, ဘၣ်ဆၣ်သနာ်က့န့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်သးဘိယွၤဧၢ, ပမ့ၢ်သ့ၣ်ညါလၢကစၢ်ယွၤအိၣ်ဘူးဒီးပှၤလီၤန့ၣ်န့ၣ်ဒီး ပသးသမူအတၢ်လဲၤပူၤန့ၣ်ဒီး ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တုၤလၢတၢ်သံတၢ်ပှၢ်ဒၣ်လဲာ်န့ၣ်ဒီး ကစၢ်ခရံာ်အိၣ်ဒီးပှၤလီၤ. အဃိဒီးပကသူၣ်လီၤပစဲကဲပတၢ်စူၢ်တၢ်နာ်အဂံၢ်ယီၢ်ယီၢ်, ဒီးပသုတသးဒ့ဒီလၢတၢ်စူၢ်တၢ်နာ်အပူၤတဂ့ၤ. ပကမ့ၢ်ဖိမုၣ်ဖိခွါတဖၣ်လၢ အးလီၤသးလၢကစၢ်သးဘိယွၤအစုပူၤ ဒ်ပလဲၤတ့ၢ်လံတၢ် လၢတၢ်နာ်ကစၢ်သးဘိယွၤအဃိန့ၣ်န့ၣ်ဒီး ဖဲတၢ်ကွၢ်ဆၢၣ်မဲာ်တဘျီလၢ်လၢ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အးလီၤသးလၢကစၢ်အစုပူၤဒီးလဲၤခီဖျိအီၤလၢတၢ်နာ်န့ၣ်တက့ၢ်. ပပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, ဒ်န့ၣ်အသိးလီၤ. ပကသ့မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်လၢလၢပှဲၤပှဲၤ, ဖဲပဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ စုကတၢၢ်ခီၣ်ကတၢၢ်, ဒီးတဘျီဃီန့ၣ်န့ၣ်ဒီး ပဘၣ်လဲၤခီဖျိကွၢ်ဆၢၣ်မဲာ် တၢ်မိၣ်တၢ်မၤအဆၢကတီၢ်ဒၣ်လဲာ်န့ၣ်ဒီး ပကသ့ၣ်ညါလၢကစၢ်သးဘိယွၤအိၣ်ဘူးဒီးပှၤ လၢကမၤမုာ်ပသး, ဒီးပတၢ်လဲၤခီဖျိခဲလၢာ်န့ၣ်ဒီး ပကဒိးန့ၢ်ဘၣ်က့ၤ သးအတၢ်ဂံၢ်တၢ်ဘါ ဖဲပအိၣ်ဒီးတၢ်နာ် လၢကစၢ်သးဘိယွၤမ့ၢ်ပှၤလၢမၤမုာ်ထီၣ်က့ၤပှၤသ့လီၤန့ၣ်ဒီး ပကဒိးန့ၢ်ဘၣ်တၢ်သးမံသးမုာ်တၢ်ဂၢၢ်တၢ်ကျၢၤ လၢပသးသမူတၢ်လဲၤပူၤန့ၣ်တက့ၢ်. တဂီၤညါအံၤ ကစၢ်ယွၤအကလုၢ်ကထါ ကတိၤတၢ်ဒီးပှၤန့ၣ်ဒီး ယနာ်လၢ ပှၤလၢအဘူၣ်သကိးဘါသကိးယွၤကိးဂၤဒဲး, ပှၤလၢအဒိကနၣ်ကစၢ်ယွၤအကလုၢ်ကထါကိးဂၤဒဲး, ကမၤန့ၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ကဒိးန့ၢ်ဘၣ်တၢ်သးမံသးမုာ် တၢ်သူၣ်ခုသးခု တၢ်ဂၢၢ်တၢ်ကျၢၤ. အဂ့ၢ်ဒ်အံၤ, ပတၢ်အိၣ်မူ ပတၢ်လဲၤခီဖျိလၢမုၢ်မဆါတနံၤအံၤန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢတၢ်ပျံၤတၢ်ဖုးသ့ၣ်တဖၣ်န့ၣ် လီၤဘၣ်ပှၤကညီဘျီန့ၣ်န့ၣ်ဒီး တုၤဒၣ်လဲာ်လၢ ဃုက့ၤဟီၣ်ခိၣ်လၢကအိၣ်ဝဲဒၣ်လဲာ်တအိၣ်ဘၣ်. ဒီးဒ်န့ၣ်အသိးန့ၣ်န့ၣ်ဒီး ကအီၣ်ကအီစ့ၢ်ကီးန့ၣ်န့ၣ်ဒီး အိၣ်ဒီးတၢ်ကိၢ်တၢ်ဂီၤလီၤ. ကဘၣ်သုးလီၢ်သုးကျဲ အိၣ်ဒီးတၢ်ကီတၢ်ခဲခီဖျိလၢ တၢ်အီၣ်တကူအီတလၢအဃိ, ဘၣ်တူၢ်သံခီၣ်သံအသး, ဟဲအိၣ်တၢ်ဆိးတၢ်အလီၢ်အိၣ်ဝဲဒၣ်အါမးလီၤ. အဃိန့ၣ်န့ၣ်ဒီး ပဝဲကိးဂၤဒဲးန့ၣ်ဒီး ကစၢ်ယွၤတ့လီၤပာ်လီၤပှၤ, ပအိၣ်ဒီးတၢ်သ့ၣ်ညါ, ပအိၣ်ဒီးတၢ်သးဆး လၢပကဘၣ်မ့ၢ်ပှၤသ့ၣ်တဖၣ်လၢ ကတိၤတၢ်ဒီးကစၢ်သးဘိယွၤ. အဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်လၢ ပကဘၣ်ဃ့ၢ်ပူၤဖျဲးပသးသမူတမံၤအံၤန့ၣ်ဒီး မ့တမ့ၢ်လၢကစၢ်ယွၤအသးမုၢ်စီဆှံနဲၣ်ပှၤ, မ့တမ့ၢ်ကစၢ်သးမုၢ်စီဆှံကတိၤတၢ်ဒီးပှၤန့ၣ်ဒီး ပကလဲၤခီဖျိမုၢ်နံၤမုၢ်သီလၢ တၢ်ဆၢကတီၢ်ကိၢ်ကိၢ်ဂီၤဂီၤဒ်သိးအံၤန့ၣ်ဒီး ပလဲၤခီဖျိအီၤတသ့တန့ၢ်လံၤတက့ၢ်ဘၣ်. အဃိဒီးပကသ့မၤလိန့ၢ်တၢ် ခီဖျိလၢကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်ဒီး ပကဒိးန့ၢ်ဘၣ်သကိး သးအတၢ်ဂံၢ်တၢ်ဘါဒီး ပကလဲၤခီဖျိကဒီးမုၢ်နံၤမုၢ်သီဆူညါ လၢတၢ်အးလီၤသးလၢကစၢ်သးဘိယွၤအစုပူၤလၢလၢပှဲၤပှဲၤ, မ့ၢ်မူဒီးပကမူလၢကစၢ်သးဘိယွၤအဘျုးအဖှိၣ် ကစၢ်သးဘိယွၤအလၤကပီၤအဂီၢ်, မ့ၢ်သံဒီးကမ့ၢ်တၢ်ဘျုးတၢ်ဖှိၣ်လၢကစၢ်သးဘိယွၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအနီၢ်ခိနီၢ်သးအတၢ်ဆၢကတီၢ်လၢာ်လၢာ်ဆ့ဆ့, လၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, လၢတၢ်ဘၣ်ထွဲဒီးထံဖိကီၢ်ဖိပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးကီၢ်တဘ့ၣ်ဘၣ်တဘ့ၣ် ဆူထံဂုၤကီၢ်ဂၤမ့ၢ်ဂ့ၤ, တဘျီတဘျီအဝဲအိၣ်ဒီးတၢ် စံၣ်တဲၤတဲလီၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး တၢ်သိၣ်လိကစၢ်ယွၤအကလုၢ်ကထါမ့ၢ်ဂ့ၤ, အဃိဒီးပနာ်သပှၢ်ကတၢၢ်စ့ၢ်ကီးလၢမ့ၢ်ခိၣ်နၢ်တဂၤလၢ သ့ၣ်ညါဝဲလၢကစၢ်ယွၤပာ်မူအီၤ လၢကဘၣ်အိၣ်မူလၢကစၢ်သးဘိယွၤအလၤကပီၤအဂီၢ်အသိးန့ၣ်ဒီး မူတ့ၢ်လံဝဲ, မၤတ့ၢ်လံဝဲ, ကဲထီၣ်တ့ၢ်လံဝဲ ဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်အသိးန့ၣ်ဒီး တဘျီတဘျီစ့ၢ်ကီးဒ်မ့ၢ်ဟီၣ်ခိၣ်အသိးန့ၣ်ဒီး ကလီၤဘှံးလီၤတီၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီးကစၢ်ဧၢ, နကဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သး, ဒီးတဘျီဃီသးသမူတၢ်လဲၤဆူညါစ့ၢ်ကီးန့ၣ်ဒီး ဒ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ်ဒီး ဟ့ၣ်ထီၣ်တ့ၢ်လံတၢ်အဂ့ၤကတၢၢ်, မၤလၤကပီၤတ့ၢ်လံကစၢ်သးဘိယွၤအဂ့ၤကတၢၢ်အသိးန့ၣ်ဒီး ကစၢ်သးဘိယွၤကဆှၢခီဖျိကဒီးအီၤမုၢ်နံၤမုၢ်သီဆူညါလၢသးသမူတၢ်လဲၤပူၤ, ပှၤဂီၢ်မုၢ်ကိးဂၤဒဲးအတၢ်ဘၣ်အသးဒ်န့ၣ် တမ့ၢ်လၢလူၤဝဲကန့ၢ်လူၤဝဲကသ့ဘၣ်. ဘၣ်ဆၣ်သနာ်က့ဒီးပှၤဂီၢ်မုၢ်သ့ၣ်တဖၣ်ကဘၣ်သ့ၣ်ညါဝဲ, ပသရၣ်ဒိၣ်နာ်က့န့ၣ်မ့ၢ်ဒၣ်ပှၤဟီၣ်ခိၣ်ဖိတဂၤလီၤ. အဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်ဒီး တၢ်ဂံၢ်စၢ်ဘါစၢ်မ့ၢ်အိၣ်လီၤ တၢ်လီၤတူာ်လီၤကာ်မ့ၢ်အိၣ်ဘၣ်ဆၣ်သနာ်က့ဒီး တဂၤဒီးတဂၤ ပကသ့ကွၢ်ကပာ်လီၤပတၢ်ဂံၢ်စၢ်ဘါစၢ်, ထံၣ်က့ၤလၢတၢ်ဂံၢ်ဆူၣ်ဘါဆူၣ် လၢပကမူသကိးမၤသကိးတၢ် ဟ့ၣ်ဂံၢ်ဘါလိာ်သကိးသး ဘၣ်ထွဲမုာ်သကိးသးပှဲၤဒီးခရံာ်အတၢ်အဲၣ်တၢ်ကွံ ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်အံးထွဲကွၢ်ထွဲကယုၢ်ကယၤက့ၤ ဒီးဒုးဒိၣ်ထီၣ်ဘၣ်စ့ၢ်ကီး ဖိမုၣ်ဖိခွါခံဂၤဖိစ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါခံဂၤ ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လီၤ တၢ်အဲၣ်ယွၤပျံၤယွၤပာ်ဒိၣ်ယွၤဒီးဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်လီၤ. ပသ့ၣ်ညါလၢကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ် မူသကိးလဲၤသကိးတၢ်ထွဲဘၣ်ထွဲဘၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, မ့ၢ်ထိၣ်မိၢ်ဟုစီၤမိၢ်ပှၢ်လၢဖိမုၣ်ဖိခွါဖိလံၤသ့ၣ်တဖၣ်အဂီၢ်ဒီးလၢတၢ်အိၣ်ဖှိၣ်အဂီၢ်အသိး, ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်ပမိၢ်ပၢ်ခံဂၤလၢမုၢ်တံၢ်ပှၢ်တီၤအဆၢကတီၢ်တက့ၢ်. ပအၣ်ထံၣ်နီၢ်ကစၢ်ဒၣ်ဝဲ ကိးမုၢ်ဂီၤဒဲးမ့ၢ်ပှၤလၢမၤလၤကပီၤကစၢ်သးဘိယွၤခီဖျိတၢ်ဒ့အသိးန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢ ကမူဒီးမၤသကိးဒံးတၢ်, ဟ့ၣ်ထီၣ်ဒံးအတၢ်သ့တၢ်လၢ်ဒီးမၤလၤကပီၤကစၢ်သးဘိယွၤအဂ့ၤဒီးအဂ့ၤကတၢၢ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဖိမုၣ်ဖိခွါလၢအိၣ်ယံၤဒီးအီၤသ့ၣ်တဖၣ် အိၣ်ဒီးဟံၣ်ဒီးဃီဒၣ်ဝဲစုာ်စုာ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး တဒူၣ်ဘၣ်တဒူၣ်တဂၤဘၣ်တဂၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါ မူမၤလၤကပီၤဘၣ်ကစၢ်သးဘိယွၤဖဲအိၣ်တၢ်လီၢ်ကသ့န့ၣ် မၤစၢၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒံး ပပုၢ်ဒ့ခွါ ဒ့ခွါဟ့ၣ်သါနီၢ်ကစၢ်ဒၣ်ဝဲလီၤ. ကစၢ်ယွၤသူအီၤ, ကစၢ်ယွၤပာ်ထီၣ်ထီအီၤ, ကစၢ်ယွၤဆိၣ်ဂ့ၤအီၤ, ဒ်မ့ၢ်ပှၤလၢဟ့ၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤတဂၤအသိး, လၢတၢ်မၤသကိးတၢ်ဒီးပသရၣ်မုၣ်အနီၢ်ကစၢ်ဒၣ်ဝဲလီၤ. မူသကိးလဲၤသကိးထွဲဘၣ်ထွဲဘၣ်, ဟ့ၣ်ဂံၢ်ဘါလိာ်သကိးသး, လဲၤသကိးတၢ်ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်ဖှိၣ်ခိၣ်နၢ်တဖၣ်အသိး, ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ, သရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးတုၤလၢမုၢ်လါဘၣ်ဒၣ်လဲာ်န့ၣ်ဒီး ခီဖျိလၢယွၤအတၢ်ဆိၣ်ယွၤအဘျုးအဖှိၣ်အဃိဒီး မိၢ်မ့ၢ်ဂ့ၤ ဖိမ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤလၢမုၢ်လါဘၣ်ကဆံးစၢ်ထီၣ်ဝဲဆူဒၣ်လဲာ်န့ၣ်ဒီး ယွၤကဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤဒီးကဆံးစၢ်ထီၣ်ဝဲဒၣ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ထံၣ်ဘၣ်ကဒီးဖိသီတဂၤမဲာ်ပှဲၤဒီးက့ၢ်ဂီၤလၢပှဲၤကသ့န့ၣ် မၤစၢၤန့ၣ်တက့ၢ်. ဖိမုၣ်ဖိစဲစဲးဖိလီၤ ဒိၣ်ထီၣ်လံ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လါ September 15 သီကချုးန့ၣ် ကဒီးနံၤအိၣ်ဖျဲၣ်ဆၢက့ၤ ပဆၢဂ့ၤဆၢဝါဆိစ့ၢ်ကီးအီၤ ကစၢ်ယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒုးဒိၣ်ထီၣ်ဘၣ်စ့ၢ်ကီးအီၤ ကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တဘၣ်ဒဲးအသိးဒီးပှၤကညီအသးကသ့န့ၣ် မၤစၢၤန့ၣ်တက့ၢ်. ပၢ်စီဆှံသးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး ပတီၢ်ဘျီသရၣ်မုၣ်သ့ၣ်တဖၣ် တီၢ်ဘျီကၠိအတၢ်လဲၤတနံၤညါအံၤန့ၣ် လၢယွၤအဘျုးအဖှိၣ်အဃိန့ၣ်ဒီး ပသရၣ်မုၣ်လွံၢ်ဂၤလၢတၢ်မၤသကိးတၢ်အပူၤန့ၣ်ဒီး ပသ့ၣ်ညါစ့ၢ်ကီးလၢ ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိးန့ၣ်ဒီး ပသ့ၣ်ညါလၢမူသကိးလဲၤသကိးထွဲဘၣ်ထွဲဘၣ် မၤသကိးတ့ၢ်လံတၢ်အဂ့ၤကတၢၢ်အသိး လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ပတီၢ်ဘျီကၠိအံၤကမူဒီးကလဲၤဒံးတၢ် ဒီးကကဲဘျုးကဲဖှိၣ်စ့ၢ်ကီးဒံးဝဲဒၣ်ဒီး ဖိမုၣ်ဖိခွါဖိဆံးသ့ၣ်တဖၣ်စ့ၢ်ကီး ကမၤန့ၢ်တၢ် တနံၤဘၣ်တနံၤတသီဘၣ်တသီ ပသရၣ်မုၣ်သ့ၣ်တဖၣ်အတၢ်ဟ့ၣ်ထီၣ်အဂ့ၤကတၢၢ်အံၤန့ၣ်န့ၣ်ဒီး ကကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤ တၢ်ချံဖိလၢဖှံလီၤဝဲသ့ၣ်တဖၣ်မုၢ်တနံၤ ကသူၣ်ထီၣ်သးထီၣ် ကဲဘျုးကဲဖှိၣ်စ့ၢ်ကီးဝဲဒၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ, နဆိၣ်ဂ့ၤတ့ၢ်လံပပိာ်မုၣ်ကရၢခိၣ်နၢ်, ပိာ်မုၣ်ကရၢဝဲၤကျိၤ အတၢ်လဲၤလီၤ. လၢယွၤအဘျုးအဖှိၣ်အဃိန့ၣ် ဖိ ခိၣ်နၢ်သ့ၣ်တဖၣ်လၢတၢ်ဟ့ၣ်လီၤသးလၢတၢ်မၤသကိးတၢ်တဂၤဘၣ်တဂၤအပူၤ ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဃုာ်ဒီးကရၢဖိကိးဂၤဒဲး ကမူသကိးလဲၤသကိးတၢ်ထွဲဘၣ်ထွဲဘၣ်, ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤပပိာ်မုၣ်ကရၢဝဲၤကျိၤအံၤ ကမူထီၣ်ဝဲဒီးကဒိၣ်ထီၣ်ဝဲဒီး ကဂုၤထီၣ်ပသီထီၣ်ဝဲဒၣ်ခါဆူညါကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒီး ပဝဲၤကျိၤသးစၢ် စ့ၢ်ကီးန့ၣ်လီၤ. ဝဲၤကျိၤသးစၢ်တၢ်ဖံးတၢ်မၤတမံၤအံၤစ့ၢ်ကီးန့ၣ် ဘၣ်ထွဲဒီး ပပုၢ်ဒ့ခွါသရၣ်ဟ့ၣ်သါနီၢ်ကစၢ်ဒၣ်ဝဲအဃိန့ၣ်ဒီး ပသ့ၣ်ညါလၢမ့ၢ်ခိၣ်နၢ်တဂၤလၢကျဲးစၢးဟ့ၣ်လီၤတ့ၢ်လံအသး အိၣ်ဒီးတၢ်သိၣ်လိဖိလံၤတဖၣ် ခီဖျိယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ် ဒီးတနွံဘၣ်တနွံအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အဃိန့ၣ်ဒီး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး လၢအဝဲၤကျိၤဒၣ်ဝဲစုာ်စုာ်န့ၣ်ဒီး ကမ့ၢ်ပှၤမၤသကိးတၢ် အိၣ်ဒီးတၢ်ဟ့ၣ်ထီၣ်အဂ့ၤကတၢၢ် ဒီးကသ့ပာ်စီဆှံအနီၢ်ခိနီၢ်သး ပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီကိးက့ၤအီၤဒဲး ဒီးကမ့ၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢအိၣ်မူဖျါဃံဖျါလၤလၢနီၢ်ခိနီၢ်သးဒီး ကဲထီၣ်စ့ၢ်ကီးတၢ်အိၣ်ဖှိၣ်အစုဒုၣ်စုတီၤ ဒီးမၤလၤမၤကပီၤဘၣ်ကစၢ်သးဘိယွၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. လၢတၢ်မၤသကိးတၢ်အပူၤစ့ၢ်ကီးန့ၣ် ပသ့ၣ်ညါစ့ၢ်ကီးလၢပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. ပတၢ်အိၣ်ဖှိၣ်ခိၣ်နၢ်တဖၣ်တနီၤလၢမုၢ်တံၢ်ပှၢ်ထီၣ်အဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ပသ့ၣ်ညါစ့ၢ်ကီးလၢ ပညါဟူမုၣ်မိၢ်မ့ၢ်ဂ့ၤ, ပညါအဲၣ်ကလၤမိၢ်မ့ၢ်ဂ့ၤ, တံၤအဲၣ်ကလၤပၢ်မ့ၢ်ဂ့ၤ, ဒ်န့ၣ်အသိးပညါအဲၣ်ထံကီၢ်မိၢ်, ပညါအဲၣ်ခုၣ်မိၢ်အဲၣ်ခုၣ်ပၢ်, ဒီးဒ်န့ၣ်အသိးပတံၤဖးလ့, ဒီးဒ်န့ၣ်အသိးပတံၤဖံထူ သ့ၣ်တဖၣ် ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်စ့ၢ်ကီးလၢမုၢ်တံၢ်ပှၢ်ထီၣ်အဆၢကတီၢ်န့ၣ်ဒီး တၢ်ဆူးတၢ်ဆါသ့ၣ်တဖၣ်မၤတံာ်တာ်အီၤဂၤစဲးဂၤစဲးစ့ၢ်ကီးန့ၣ်လီၤ. အဃိဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ကစၢ်ကဒုးအိၣ်ဆူၣ်အိၣ်ချ့အီၤ, ကမူဒီးလဲၤခီဖျိဒ်မုၢ်နံၤမုၢ်သီဆူညါလၢတၢ်မၤသကိးတၢ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤဒ်အမ့ၢ် ခိၣ်နၢ်ပှၤဟ့ၣ်လီၤတ့ၢ်လံအသး, မၤတ့ၢ်လံတၢ်အဂ့ၤကတၢၢ်အသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢ ကမူဒီးမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤဒီးကဲထီၣ်ဘၣ်စ့ၢ်ကီးဒံး တၢ်ဆိၣ်ဂ့ၤအကျဲးစၢးတၢ်အုၣ်သးအဂ့ၤကတၢၢ်ကသ့ဝဲအီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး တနံၤအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလီၤ. ပတသ့ၣ်ညါကိးဂၤဒဲးဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်မံသးမုာ်လီၤဆီဒၣ်တၢ် ပပုၢ်ဒ့ခွါထူၣ်ဖိနီၢ်ကစၢ်ဒၣ်ဝဲချုးန့ၢ်နံၤအိၣ်ဖျဲၣ်ဆၢက့ၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်ကစၢ်စိာ်ဆှၢခီဖျိတ့ၢ်လံအီၤ မုၢ်နံၤမုၢ်သီလၢလဲၤခီဖျိတ့ၢ်လံဝဲအသိးန့ၣ်ဒီး နံၣ်သီလါသီလၢကခါထီၣ်ကဒီးအခီၣ်ဒီးလဲၤခီဖျိဝဲစ့ၢ်ကီး ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးလၢကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသး မူဒီးလဲၤခီဖျိဒ်မုၢ်နံၤမုၢ်သီဆူညါလၢယွၤအဂံၢ်ဘါဒီးဘၣ်ဆိၣ်ဂ့ၤဆိၣ်ဝါကသ့ ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပပုၢ်ဒ့မုၣ်သရၣ်မုၣ်ဆူၣ်ဆူၣ်သ့လီၤ. အဝဲအိၣ်ဒီးဟုၣ်ဒီးသး ဒီးခဲအံၤန့ၣ် အမုၢ်လါဘၣ်လံအဃိဒီး ပနာ်သပှၢ်ကတၢၢ်စ့ၢ်ကီးလၢအဝဲထီၣ်ဘၣ်တၢ်ဆါဟံၣ် မဟါတနံၤ ဒီးတနံၤညါအံၤစ့ၢ်ကီးန့ၣ်ဒီး ကနုာ်လီၤကဒီးဆူတၢ်ကွဲး တၢ်ရဲၣ်တၢ်ကျဲၤ အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးအီၤလၢ ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပှၤတဂၤလၢအိၣ်မူဖှံဖှံညီညီ မ့ၢ်ပှၤတဂၤလၢသူၣ်ခုသးခု ဟူးဖှံခံဖှံလဲၤတၢ်က့ၤတၢ် အိၣ်ဒီးတၢ်သူၣ်ခုသးခုအသိးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ကဆံးစၢ်ဒီးတဘျီညါအံၤစ့ၢ်ကီးန့ၣ်ဒီး တၢ်ကွဲးတၢ်ကါခဲလၢာ်ခဲဆ့ခီဖျိလၢယွၤအတၢ်ဆိၣ်အဃိန့ၣ်ဒီး တုၤ အဝဲနုာ်လီၤဘၣ်ဆူတၢ်ကွဲးအလီၢ်, ဒီးတဘျီဃီန့ၣ်ဒီး ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲကဟုကယာ်က့ၤအီၤ, တၢ်ပီးတၢ်လီလၢဘၣ်တၢ်စူးကါလၢတၢ်ကွဲးတဘျီညါအံၤအဂီၢ်, ကပူၤဖျဲးဒီးတၢ်အဃုာ်ဃာ်သ့ၣ်တဖၣ်, ကပူၤဖျဲးဒီးတၢ်ဆၢအဆါသီသ့ၣ်တဖၣ်, ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကထံၣ်ဘၣ်ကဒီးဖိသီတဂၤ မဲာ်ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့, ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ပူၤလီၢ်ပူၤကျဲလၢဘၣ်တၢ်ဆးကဒါက့ၤအီၤသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဃူတၢ်ဃာ်, ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကဘျိးက့ၤဘျါက့ၤဝဲ, ကဘၣ်လီၢ်ဘၣ်စးက့ၤဝဲ ခီဖျိလၢယွၤအဘျုးအဖှိၣ်ကသ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤအိၣ်လၢမူခိၣ်ဧၢ, နဆိၣ်ဂ့ၤတ့ၢ်လံ ပဝဲတၢ်အိၣ်ဖှိၣ်တဖုအံၤလၢတၢ်မၤသကိးတၢ်လီၤ. ဒီးပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီးတမှံၤ လၢဟဲအိၣ်ဟဲဆိးလၢ တၢ်ဘါယွၤသရိာ်လၢကၠိကရၢၢ်အပူၤသ့ၣ်တဖၣ်, ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်စ့ၢ်ကီးလၢတၢ်မၤသကိးတၢ်န့ၣ်ဒီး ပသ့ၣ်ညါလၢအဝဲသ့ၣ်တဖၣ်စ့ၢ်ကီးန့ၣ်ဒီး တနီၤန့ၣ်အိၣ်လၢမှံၤတံၢ်ပှၢ်ထီၣ်အဆၢကတီၢ်လီၤ. ဖုခံဂၤ ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တဂၤန့ၣ်ကွဲးအမဲာ်ချံ, ဒီးတဂၤန့ၣ်န့ၣ်ဒီးအိၣ်ဒီးခီၣ်ဆါ, ခီဖျိလၢခီၣ်ကၢ်အဃိန့ၣ်ဒီးဘၣ်အိၣ်လၢလီၢ်မံခိၣ်, ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ, ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးအီၤ, ခီဖျိလၢယွၤအဘျုးအဖှိၣ်အဃိဒီးကမၤန့ၢ်ဘၣ်တၢ်အဲၣ်တၢ်ကွံတၢ်ကဟုကယာ်လၢ ဖိလံၤသ့ၣ်တဖၣ်အအိၣ်လၢလၢပှဲၤပှဲၤကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးတၢ်ကဟုကယာ်ကၠိဖိစ့ၢ်ကီးလီၤ. လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ် အဝဲသ့ၣ်တဖၣ်န့ၣ်ဒီး မၤလိမၤဒိးဘၣ်တၢ်, ဒီးဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့ ခီဖျိလၢမၤလိဘၣ်တၢ်လၢ line အဃိန့ၣ်ဒီး ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ, ကကျဲးစၢးတၢ်အဂ့ၤကတၢၢ်, ဒီးကမ့ၢ်ဖိတဖၣ်လၢ ဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့မုၢ်တနံၤ, ကကဲထီၣ်ဘၣ်စ့ၢ်ကီးပှၤခိၣ်ပှၤနၢ်ပှၤကူၣ်ဘၣ်ကူၣ်သ့ကသ့န့ၣ် မၤစၢၤန့ၣ်တက့ၢ်. ပသရၣ်မုၣ်စ့ဒိၣ်နီၢ်ကစၢ်ဒၣ်ဝဲလၢတၢ်အံးထွဲကွၢ်ထွဲကဟုကယာ်က့ၤ ဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်, ဖိလံၤသ့ၣ်တဖၣ်စ့ၢ်ကီးန့ၣ် ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီး အဝၤသးဘိဃုာ်ဒီးဖိမုၣ်ဖိခံဂၤလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပထံတဘ့ၣ်ကီၢ်တဘ့ၣ်အံၤန့ၣ်လီၤ. လၢတၢ်ဒုးတၢ်ယၤအဃိ, လၢတၢ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲအဃိ, လၢတၢ်အီၣ်တကူအီတလၢအဃိန့ၣ်ဒီး ပသုတပျံၤတၢ် ပသုတဘၣ်ယိၣ်တၢ် ပသုတသးဒ့ဒီတဂ့ၤ. မ့မ့ၢ်တခီန့ၣ် ကစၢ်ယွၤကတဲာ်ကတီၤဃာ်ပာ်စၢၤတၢ်ဆိၣ်ဂ့ၤန့ၣ်လၢလၢပှဲၤပှဲၤလီၤ. တၢ်မံညီန့ၣ်န့ၣ်ဒီး ထံဖိကီၢ်ဖိယွၤအပှၤဂီၢ်မုၢ်သ့ၣ်တဖၣ် ကအိၣ်ဒီးတၢ်နာ်လၢလၢပှဲၤပှဲၤ သူၣ်လီၤဆီလီၤအသး လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤဒီး ဖဲအဝဲသ့ၣ်တဖၣ်အိၣ်တၢ်လီၢ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢရ့လိာ်မုာ်လိာ်သကိးသးဒီးတၢ်အိၣ်ဖှိၣ်လၢဘၣ်ထွဲဒီးအီၤ, ဒီးဘူၣ်သကိးဘါသကိးယွၤ, သုတအိၣ်ဒီးတၢ်ကၢၣ်တၢ်ကျူ, သုတဆိကမိၣ်ထဲတၢ်ဟီၣ်ခိၣ်အတၢ်ကိၢ်တၢ်ဂီၤ, ဒီးသးပ့ၤနီၣ်ယွၤတဂ့ၤ. ထီဘိဒီးထီဘိန့ၣ်န့ၣ်ဒီး ပှၤလၢဘၣ်သုးလီၢ်သုးကျဲဘၣ်ဃ့ၢ်မှံဟးဖျိးသ့ၣ်တဖၣ် ကသ့ၣ်နီၣ်စံးဘျုးစံးထီၣ်ပတြၢၤကစၢ်ယွၤ, မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, နဆိၣ်ဂ့ၤတ့ၢ်လံ ပှၤလၢလုၢ်အီၣ်နီၢ်ခိသးသမူအတၢ်ဖံးတၢ်မၤလၢသ့ၣ်ခိၣ်ပှၢ်လၢ်ကျါ လၢအမ့ၢ်ဝဲဒၣ် သ့ၣ်ခိၣ်သ့ၣ်တဖၣ်, ဒီးတဘျီဃီဆၣ်ဖိကီၢ်ဖိလၢမၢအီၣ်ဆှၢအီၣ်ဝဲ သိလ့ၣ်တၢ်လဲၤတၢ်က့ၤလၢဘၣ်လဲၤဘၣ်က့ၤတၢ်, ဒီးဒ်န့ၣ်အသိး တၢ်ပီးတၢ်လီလၢသူဝဲဆိးကါဝဲလၢ သ့ၣ်ခိၣ်ပှၢ်လၢ်ကျါဒ်အမ့ၢ်စဲးဖီကဟၣ်သ့ၣ်တဖၣ် စဲးကူၣ်သ့ၣ်တဖၣ်, ကစၢ်ဧၢ, ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ဖံးတၢ်မၤလီၢ်, ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်သံတၢ်ပှၢ်, ကပူၤဖျဲးဒီးတၢ်တီမၤတၢ်ကူအိၣ်က့ၢ်ဂီၤဒဲးတက့ၢ်. အဂ့ၢ်ဒ်အံၤ, တဘျီတဘျီစ့ၢ်ကီးန့ၣ်ဒီး အဝဲသ့ၣ်တဖၣ်ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်အကလုာ်ကလုာ်လၢသ့ၣ်ခိၣ်ပှၢ်လၢ်ကျါလီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ဒီးခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး သုတမ့ၢ်ထဲလၢ အိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါကွဲကစၢ်ယွၤ လၢတၢ်ကလဲၤလီၤဆူတၢ်ဖံးတၢ်မၤအပူၤဒီးဝံၤတဂ့ၤ, လၢသ့ၣ်ခိၣ်ပှၢ်လၢ်ကျါစ့ၢ်ကီးန့ၣ်န့ၣ်ဒီး အဝဲသ့ၣ်တဖၣ်ထီဘိန့ၣ် ကမ့ၢ်ပှၤလၢအပာ်ဒိၣ်ယွၤ, သုတပာ်ဒိၣ်သံးအိၣ်ဂၢ်အိၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢသ့ဟးဆှဲးတၢ်မူၤတၢ်ဘှီးသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢဟံးဃာ်တၢ်စီတၢ်ဆှံ လၢပှၢ်ပူၤစ့ၢ်ကီးန့ၣ် ကစၢ်ယွၤအိၣ်, လၢဝ့ၢ်ပူၤစ့ၢ်ကီးကစၢ်ယွၤအိၣ်, အဃိန့ၣ်န့ၣ်ဒီး ပအဲၣ်ဒိးလၢအဝဲသ့ၣ်တဖၣ်န့ၣ် ကသ့ဟံးဃာ်တၢ်စီတၢ်ဆှံ ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအသိးန့ၣ်ဒီး တၢ်ဖံးတၢ်မၤလၢဖံးမၤဝဲဝံၤတဘျီလၢ်လၢ်န့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢ မုၢ်လၢ်သးခုထဲလၢနီၢ်ခိတဂ့ၤ, ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤလၢအဘၣ်အီၤ, ဒီးစံးဘျုးစံးထီၣ်ပတြၢၤကစၢ်ယွၤလၢတၢ်အိၣ်မူပူၤ, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤန့ၣ်တက့ၢ်. လၢတၢ်ဖံးတၢ်မၤအပူၤအိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်ကစီဒီလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢ သးဟးဂီၤညီညီလၢတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤတဂ့ၤ, သုတလူၤဖဲအသးမၤဖဲအတၢ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်သးဘိယွၤ, ဒီးကဘၣ်ဆိၣ်ဂ့ၤဆိၣ်ဝါလၢတၢ်ဖံးတၢ်မၤအပူၤန့ၣ်တက့ၢ်. ဒ်န့ၣ်အသိးပှၤလၢလုၢ်အီၣ်နၢၤခိသးသမူတၢ်ဖံးတၢ်မၤ လၢမ့ၢ်ဝဲဒၣ်တၢ်သူၣ်လီၤဖျးလီၤမုၢ်ဟုသ့ၣ်တဖၣ်စ့ၢ်ကီးန့ၣ်ဒီး န့ၣ်ခီဖျိလၢဘၣ်သုးလီၢ်သုးကျဲအဃိန့ၣ်ဒီး ဖံးတၢ်မၤတၢ်တချုးဘၣ်, ဘၣ်ပာ်တ့ၢ်ကလီကွံာ်ဝဲဒၣ်စံၣ်အိၣ်ပျီအိၣ်သ့ၣ်တဖၣ်လီၤ. တနီၤနီၤဒ်ဖံးတၢ်မၤတၢ်ချုး ဒီးအိၣ်စ့ၢ်ကီးဒီး ဘုအိၣ်ဟုအိၣ်သ့ၣ်တဖၣ် အိၣ်ဒီးသဘ့ချံသ့ၣ်တဖၣ်လၢသူၣ်လီၤဖျးလီၤဝဲစ့ၢ်ကီးလီၤ. အဃိဒီးကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ပှၤလၢလုၢ်အီၣ်နၢၤခိသးသမူတၢ်ဖံးတၢ်မၤလၢအမ့ၢ်တၢ်ထုးစံးမၤဝဲသ့ၣ်တဖၣ်စ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါ ဒီးကမ့ၢ်ပှၤသ့ၣ်တဖၣ်လၢအိၣ်မူလၢတၢ်ဆိၣ်ဂ့ၤအဖီခိၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပှၤလၢမၤ သဲးဆီၣ်သဘျံးဆီၣ်သ့ၣ်တဖၣ်စ့ၢ်ကီးလီၤ. ပထံၣ်ဘၣ်လၢတၢ်လီၢ်တနီၤနီၤန့ၣ်ဒီး ဘၣ်သုးလီၢ်သုးကျဲဘၣ်ဃ့ၢ်မှံဟးဖျိးအဃိဒီး ကဖံးအီၣ်မၤအီၣ်ဘၣ်တၢ်စ့ၢ်ကီးန့ၣ်ဒီး တမ့ၢ်တၢ်ညီဘၣ်, ဘၣ်အီၣ်ဝဲဒီးတၢ်ဟုၣ်တၢ်ဘျၣ်သ့ၣ်တဖၣ်ဂၤဝးဂၤဝး. အဃိန့ၣ်ဒီး ပဃ့ကညးလၢကစၢ်ဧၢ, ကွၢ်က့ၤဆိၣ်ဂ့ၤဆိၣ်ဝါက့ၤ ပှၤလၢလုၢ်အီၣ်နၢၤခိသးသမူအတၢ်ဖံးတၢ်မၤ လၢတၢ်သံကဒုကစၢၢ်ကဆူးအပူၤဒၣ်လဲာ် ကလဲၤခီဖျိဝဲဒၣ်န့ၣ်န့ၣ်ဒီး ကလဲၤဒၣ်လၢယွၤအဂံၢ်ဘါ ယွၤကဆှၢအီၤဆိၣ် ဒီးယွၤကဆိၣ်ဂ့ၤဆိၣ်ဝါက့ၤအစုတၢ်ဖံးတၢ်မၤကိးမံၤဒဲး ကဘၣ်ဆိၣ်ဂ့ၤဆိၣ်ဝါ ဒီးမူမၤလၤကပီၤဘၣ်ဒံးကစၢ်သးဘိယွၤလၢ သးသမူတၢ်လ့ၤပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤအလၢမူခိၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်လီၤ. လၢဟံၣ်ပူၤဃီပူၤန့ၣ်အိၣ်အီၤလီၤ, လၢတၢ်ဆါဟံၣ်စ့ၢ်ကီးအိၣ်လီၤ. အဃိန့ၣ် ပှၤဆူးပှၤဆါသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤ. တနီၤန့ၣ်မ့ၢ်ဝဲဒၣ်လ့ဘဲနၤတၢ်ဆူးတၢ်ဆါ, တနီၤန့ၣ်န့ၣ်အိၣ်ဒီးတၢ်ဘၣ်တမုာ်ခိၣ်ဆါတၢ်ကူး, တနီၤန့ၣ်န့ၣ်ဒီးစုတကံခီၣ်တကံ, တနီၤန့ၣ်န့ၣ်ဒီးမ့ၢ်ဝဲဒၣ် နှလုံးသွေးကြောကျဉ်, တနီၤန့ၣ်န့ၣ်ဒီး ကီၢ်ထီၣ်နၢ်ထီၣ်ကံဘီသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်လၢအဘၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်ဒီး အိၣ်ဝဲဒၣ်အါကလုာ်အါမံၤအါမံၤကစီဒီလီၤ. အဃိဒီးပဃ့ကညးလၢ ပှၤလၢဒိးန့ၢ်ဘၣ်နီၢ်ခိတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်ဘါတဂ့ၤ, သုတမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါထဲကသံၣ်ဖီၣ်ကသီဖီၣ်လၢကအီဝဲဒီးကဘျါတဂ့ၤ. မ့မ့ၢ်တခီန့ၣ်န့ၣ် ယွၤအကလုၢ်ကထါ မ့ၢ်လံာ်စီဆှံလၢအနဲၣ်ပှၤပကျဲ, နကလုၢ်ကထါန့ၣ် မ့ၢ်မ့ၣ်အူတဖျၢၣ်လၢယခီၣ်ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ရ့လိာ်နသးဒီးယွၤတက့ၢ်ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ကယဲၢ်ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤလၢနစုလီၢ်, နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. အဃိဒီးကစၢ်ယွၤအကလုၢ်ကထါစ့ၢ်ကီးန့ၣ် မ့ၢ်ကသံၣ်ဖီၣ်အဂ့ၤကတၢၢ်တဖျၢၣ် လၢပဝဲပှၤဆူးပှၤဆါပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်လီၤ. ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယလဲၤဒုးနဲၣ်ယသးန့ၣ် တဲဝဲဒၣ်လၢ နှလုံးသွေးကြောကျဉ် ဘၣ်ဆၣ်သနာ်က့န့ၣ် ယတပျံၤဘၣ်, ယတဘၣ်ယိၣ်ဘၣ်. ဘၣ်မနုၤလဲၣ်န့ၣ်ဒီး ယနီၢ်ခိန့ၣ် ကစၢ်ယွၤတ့လီၤယၤ, အဃိန့ၣ် ယနာ်လၢ တၢ်ဆူးတၢ်ဆါမ့ၢ်အိၣ်လၢယနီၢ်ခိအလိၤ, ယလဲၤဒုးနဲၣ်ယသးနာ်သက့န့ၣ်န့ၣ်ဒီး ယနာ်သပှၢ်ကတၢၢ်စ့ၢ်ကီးလၢပှၤလၢအမၤဘျါက့ၤယၤန့ၣ်မ့ၢ်ဒၣ်ကစၢ်သးဘိယွၤလီၤ. အဃိန့ၣ်န့ၣ်ဒီး ယနာ်လၢယွၤအပှၤဂီၢ်မုၢ် လၢအအိၣ်ဒီးနီၢ်ခိတၢ်ဆူးတၢ်ဆါ ဒ်အတူၢ်ဘၣ်ဝဲ လဲၤခီဖျိဘၣ်ဝဲအသိးန့ၣ်ဒီး သုတသးဒ့ဒီတဂ့ၤ, သုတဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ကစၢ်ယွၤတ့လီၤပှၤအဃိဒီး ပနီၢ်ခိပဆူးပဆါဖဲလဲၣ်ဖဲလဲၣ်န့ၣ် ကစၢ်ယွၤသ့ၣ်ညါအဃိဒီး ပကဘိးဘၣ်သ့ၣ်ညါကစၢ်ယွၤ လၢပတၢ်ဆူးတၢ်ဆါသ့ၣ်တဖၣ်, ဒီးပကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါခီဖျိလၢယွၤဆိၣ်ဂ့ၤပှၤလိၤလိၤ, ဒီးယွၤမၤဘျါက့ၤပှၤလိၤလိၤ, ဒီးပကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢပသးသမူတၢ်လၢပူၤကသ့. ပဆၢဂ့ၤဆၢဝါစ့ၢ်ကီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်ကိးဂၤဒဲး လၢအိၣ်လၢလီၢ်မံခိၣ်မ့ၢ်ဂ့ၤ, လၢဟးဒီးဘၣ်အီကသံၣ်ဖီၣ်သ့ၣ်တဖၣ်မ့ၢ်ဂ့ၤ, တၢ်ဆူးတၢ်ဆါဒ်အိၣ်ဝဲဒၣ်အကလုာ်ကလုာ်လီၤ. ဘၣ်မနုၤန့ၣ် ပနီၢ်ခိန့ၣ်ဒီး အိၣ်ဒီးပသွံၣ်ပထံပဖံးပညၣ်ပထူၣ်ပဘျၣ်သ့ၣ်တဖၣ်န့ၣ်, ဒီးပအီၣ်တၢ်အီတၢ်တနံၤတနံၤအံၤန့ၣ် ပအီၣ်တၢ်အကလုာ်ကလုာ်အမျိုးမျိုးလီၤ. အဃိဒီးတနီၤန့ၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်, တနီၤန့ၣ်န့ၣ်ဒီးပအီၣ်တၢ်အကလုာ်ကလုာ်အဃိန့ၣ် ကကဲထီၣ်တၢ်စူၢ်တၢ်ပျၢ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ဒ်ပနီၢ်ခိ ကအိၣ်ဒီးတၢ်ဂံၢ်တၢ်ဘါအဂီၢ်န့ၣ်ဒီး ပဘၣ်ကျဲးစၢးအီၣ်တၢ်လီၤ. အဃိန့ၣ် တၢ်အီၣ်တၢ်အီလၢပအီၣ်ပအီတဖၣ်န့ၣ်ဒီး သုတကဲထီၣ်တၢ်စူၢ်တၢ်ပျၢ်တဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢ သုကတဲာ်ကတီၤ သုသံခွဲးကတီၤက့ၤ ပတၢ်ဂံၢ်တၢ်ဘါ ပတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးပှၤ, ဒီးကစၢ်သးဘိယွၤကစိာ်ဆှၢခီဖျိကဒီး ပမုၢ်နံၤမုၢ်သီဆူညါလၢပကဘၣ်လဲၤခီဖျိအီၤ, ပလဲၤတ့ၢ်လံဒၣ်လၢကစၢ်ယွၤအဂံၢ်ဘါအဃိန့ၣ်ဒီး ပကလဲၤကဒီးတၢ်ဆူညါလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်ကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပပုၢ်ဒ့မုၣ်ဆၢဂ့ၤဝါလီၤ. အဝဲစ့ၢ်ကီးန့ၣ် ထီဘိန့ၣ်ဒီး တီၣ်ဒီးတၢ်ထုကဖၣ် ဒီးအိၣ်ဒီးတၢ်နာ်လၢလၢပှဲၤပှဲၤဒီးအးလီၤသးလၢကစၢ်ယွၤအစုပူၤ ခီဖျိဒိးန့ၢ်ဘၣ်ဝဲဒၣ်တၢ်ထီၣ်တၢ်ဆူးတၢ်ဆါတမံၤအံၤယံာ်တ့ၢ်မးလံအဃိဒီး ပဃ့ကညးသပှၢ်ပှၢ်လၢကစၢ်သးဘိယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်န့ၣ်တက့ၢ်. မၤဘျါက့ၤအီၤတက့ၢ်. တၢ်ဆူးတၢ်ဆါတမံၤအံၤမ့ၢ်ဟဲခီဖျိလၢကျဲဒ်လဲၣ်ဒ်ပနၢ်တပၢၢ်ဘၣ်. အဃိဒီးပဃ့ကညးသပှၢ်ပှၢ်လၢအဝဲဒိးန့ၢ်ဘၣ်တၢ်ဆူးတၢ်ဆါတမံၤအံၤအဃိဒီး အဝဲအးလီၤသးလၢကစၢ်ယွၤအစုပူၤ ရ့ဒီးယွၤ, ဒီးနာ်ကစၢ်သးဘိယွၤလၢကစၢ်သးဘိယွၤကမၤဘျါက့ၤအီၤ, ဒီးကထူၣ်ဖျဲးထီၣ်က့ၤဝဲဒၣ်လၢ တၢ်ထီၣ်တၢ်ဆူးတၢ်ဆါတမံၤအံၤ, ဒ်အဝဲဒိးန့ၢ်ဘၣ်တၢ်ထီၣ်တၢ်ဆူးတၢ်ဆါအသိးန့ၣ်ဒီး တံၤသကိးတနီၤနီၤ ဒီပုၢ်ဒီဝဲၢ်တနီၤနီၤစ့ၢ်ကီး တီၣ်ဒီးတၢ်ထုကဖၣ်အဂ့ၢ်စ့ၢ်ကီးန့ၣ်ဒီး တၢ်ဆူးတၢ်ဆါတမံၤအံၤလီၤ. ဒိးန့ၢ်ဘၣ်ဝဲဒၣ် အိၣ်ဒီးတၢ်ထီၣ်အီၤ, အိၣ်ဒီးတၢ်ထီၣ်အီၤလီၤ. အဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ် ပှၤလၢဒိးန့ၢ်ဘၣ်စ့ၢ်ကီး တၢ်ထီၣ်တၢ်ဆူးတၢ်ဆါတမံၤအံၤစ့ၢ်ကီး ကိးဂၤဒဲးစ့ၢ်ကီးန့ၣ်ဒီး ခီဖျိလၢကစၢ်သးဘိယွၤအတၢ်ဆိၣ်ဂ့ၤအဘျုးအဖှိၣ်အဃိန့ၣ်ဒီး ကအိၣ်ဒီးတၢ်အးလီၤသးလၢကစၢ်အစုပူၤလၢလၢပှဲၤပှဲၤ ဒီးနာ်ဝဲဒၣ်လၢကစၢ်ယွၤမၤဘျါက့ၤအီၤသ့ အဂ့ၢ်ဒ်အံၤ, ကစၢ်ခရံာ်မ့ၢ်ပှၤလၢအမၤဘျါပှၤဆူးပှၤဆါပှၤက့ပှၤကွဲး အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်ဆူးတၢ်ဆါကိးမံၤဒဲးန့ၣ် ကစၢ်ယွၤမၤဘျါသ့အဃိဒီး ပပုၢ်အတၢ်ဆူးတၢ်ဆါစ့ၢ်ကီးန့ၣ် ကစၢ်ယွၤသးဘိယွၤမၤဘျါက့ၤအသ့အဃိဒီး ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်အပူၤဒီး ကဒိးန့ၢ်က့ၤကထူၣ်ဖျဲးထီၣ်က့ၤ လၢတၢ်ဆူးတၢ်ဆါတမံၤဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ်ပုၢ်ဝဲၢ်ဟံၣ်ဖိဃီဖိဒူၣ်ဖိထၢဖိ လၢအအိၣ်လၢထံချၢကီၢ်ချၢ လၢအအိၣ်လၢဝ့ၢ်ခိၣ်ပျီပူၤ လၢအအိၣ်လၢ Facebook Live အပူၤသ့ၣ်တဖၣ်စ့ၢ်ကီး လၢဘူၣ်သကိးဘါသကိးယွၤဒီးပှၤကိးဆၢကိးကတီၢ်ကိးနၣ်ရံၣ်ဒဲးစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် တနီၤန့ၣ်မ့ၢ်ဝဲဒၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအဝဲသ့ၣ်တဖၣ်ဘၣ်. ဘၣ်ဆၣ်ခီဖျိအဲၣ်ထူအဲၣ်ယွၤပာ်ဒိၣ်ထူပာ်ဒိၣ်ယွၤ သုးဘူးသးလၢကစၢ်ယွၤအခီၣ်ထံးမဲာ်ညါအဃိဒီး ကဲထီၣ်ဝဲဒၣ်တၢ်မၤလိ ကဲထီၣ်ဝဲဒၣ်ဒိကွၢ်လိလၢပဝဲဖိလံၤတဖၣ်အဂီၢ်သတးဒီး ပဝဲဖိမိၢ်ခွါသူၣ်ဘီၣ်သးစၢ် မိၢ်သးစၢ်ပၢ်သးစၢ်သ့ၣ်တဖၣ်စ့ၢ်ကီး ဖဲပလဲၤပက့ၤတုၤအဆၢကတီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ထံၣ်န့ၢ်က့ၤတၢ်အဒိအတဲာ်သ့ၣ်တဖၣ်လၢမိၢ်ပၢ်သူၣ်က့သးပှၢ်လၢအိၣ်လၢကစၢ်အခီၣ်ထံးမဲာ်ညါ ရ့ဒီးကစၢ်သးဘိယွၤသ့ၣ်တဖၣ် ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ဒီးပဝဲစ့ၢ်ကီးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ သုးဘူးအါထီၣ်ပသးလၢကစၢ်အခီၣ်ထံးမဲာ်ညါလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤကိးဂၤဒဲး ပှၤလၢအဘူၣ်သကိးဘါသကိးယွၤဒီးပှၤရ့လိာ်သကိးသးဒီးကစၢ်သးဘိယွၤလၢမုၢ်ဂီၤနၣ်ရံၣ်ဒီး ဆၢကတီၢ်ဒီးနၣ်ရံၣ်ခဲအံၤကဒိးန့ၢ်ဘၣ်က့ၤဝဲဒၣ် သးအတၢ်ဂံၢ်တၢ်ဘါလၢလၢပှဲၤပှဲၤ လၢပကဆူၣ်ထီၣ်ယိာ်ထီၣ်အါထီၣ်လၢတၢ်အဲၣ်နၤပျံၤနၤပာ်ဒိၣ်နၤကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပသုးက့ကိးမံၤဒဲး လၢတၢ်ကွၢ်ဆၢၣ်မဲာ်အပူၤန့ၣ်တက့ၢ်. ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တၢ်လဲၤခီဖျိကွၢ်ဆၢၣ်မဲာ်မ့ၢ်ဒ်လဲၣ်ဘၣ်ဆၣ်သနာ်က့ဒီး ကစၢ်ကဆိၣ်ဂ့ၤဆိၣ်ဝါက့ၤ ယွၤအကလုာ်ကသူၣ်ဒဲးဝးတရံးက့ၤ ထံဖိကီၢ်ဖိ ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်လၢ ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးသ့ၣ်တဖၣ် ဖဲသူၣ်လီၤဆီလီၤအသးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ အဲၣ်ယွၤပျံၤယွၤပာ်ဒိၣ်ယွၤသန့ၤသးလၢကစၢ် ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် ဖဲအိၣ်တၢ်အလီၢ် ဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤအကျဲစၢၤ လၢပှၤလၢတထံၣ်ဒီးသ့ၣ်ညါဒံးခရံာ်သ့ၣ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ် ပနၢ်တပၢၢ်ခဲလၢာ်ခဲဆ့ဘၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မုၢ်တနံၤဒီး ပနာ်လၢကပတုာ်က့ၤဝဲ ဒီးပကဒိးန့ၢ်ဘၣ်က့ၤတၢ်ထူၣ်ဖျဲး, ပကဒိးန့ၢ်ဘၣ်က့ၤတၢ်သူၣ်မံသးမုာ်တၢ်သူၣ်ခုသးခု ဒ်ကစၢ်ယွၤကတဲာ်ကတီၤ တၢ်ဆိၣ်ဂ့ၤလၢပဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, ပဃ့ထီၣ်တၢ်လၢကစၢ်သးဘိယွၤလီၤ. မုၢ်ဂီၤနၣ်ရံၣ်တၢ်လၢ ပတဲဘၣ်ကစၢ်သးဘိယွၤ တၢ်ဂ့ၢ်တၢ်ကျိၤဒ်န့ၣ်အိၣ်ဝဲဒၣ်အါမးလီၤ. ပတဲအီၤတလၢာ်ဘၣ်. ဘၣ်ဆၣ်သနာ်က့ဒီး တၢ်လၢပတဲမ့ၢ်ဂ့ၤ, တၢ်လၢပတတဲမ့ၢ်ဂ့ၤ, ပကိးထီၣ်ယဲၢ်ထီၣ်တလၢာ်တစ့သ့ၣ်တဖၣ် ကစၢ်ထံၣ်ဒီးသ့ၣ်ညါလီၤ. ပှၤလၢအိၣ်လၢသရိာ်ပူၤမ့ၢ်ဂ့ၤ, ပှၤလၢအိၣ်လၢတၢ်လီၢ်အါပူၤအါတီၤလၢကီၢ်ချၢကီၢ်ပူၤကိးဂၤဒဲး ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု ဖဲပအးလီၤပသးလၢကစၢ်အခီၣ်ထံးမဲာ်ညါန့ၣ်ဒီး ပကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢနီၢ်ခိနီၢ်သးဒီး မူလဲၤခီဖျိကဒီးမုၢ်တနံၤလၢယွၤအဂံၢ်ဘါကသ့န့ၣ် မၤစၢၤန့ၣ်တက့ၢ်. ပျၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်ပတၢ်လၢတပှဲၤ, တူၢ်လိာ်ဒိကနၣ်ပတၢ်ဃ့ မၤလၢပှဲၤက့ၤပတၢ်လိၣ်, ဆိၣ်ဂ့ၤပှၤဒ်တၢ်ဘၣ်နသးလၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတဒုးနဲၣ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုကျဲထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တူၢ်လိာ်ကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢအိၣ်ဒီးတၢ်သ့ၣ်ညါပဝဲသ့ၣ်ဖိလံၤသ့ၣ်တဖၣ်ဒီးကွၢ်လီၤပှၤထီဘိ, လၢမ့ၢ်ကစၢ်လၢအိၣ်လၢပသိး ဒီးအိၣ်ဒီးပှၤထီဘိ, လၢကစၢ်လၢအိၣ်ဒီးတၢ်စိတၢ်ကမီၤလၢဒုးထူၣ်ဖျဲးပှၤလၢကယဲၢ်တၢ်ဝံတၢ်ယိးတၢ်ဆူးတၢ်ဆါတၢ်ကီတၢ်ခဲ, လၢတၢ်ဆီၣ်သနံးခဲလၢာ်အပူၤသ့သးတမံၤလၢအိၣ်ဒီးယ့ၣ်ၡူးအံၤ, ကလီၤဘၣ်လၢကစၢ်ဖိမုၣ်ဖိခွါလၢသူၣ်အုးသးလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤကစၢ်ဖိမုၣ် သရၣ်မုၣ်စူၢ်စူၢ်သ့လၢတၢ်ခွဲးတၢ်ယာ်လၢကွဲးအိၣ်ဖျဲၣ်ဖိ, ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် ယွၤတၢ်ဆိၣ်ဂ့ၤကလီၤဘၣ်လၢပဒီပုၢ်ခွါခိၣ်ထိၣ်ဆၣ်ဆၢ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတနံၤညါယွၤအပှၤမုၣ်လၢအိၣ်လၢကစၢ်အမဲာ်ညါလၢသရိာ်စိမိပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူၣ်ဖျဲးပှၤန့ၣ်တက့ၢ်. တၢ်ဘျုးကိးဂၤဒဲးလီၤ. ကတုၤ ကတုၤ.